ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, ခါအံၤ ပတူၢ်လိာ်ကဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဆၢဂ့ၤဆၢဝါဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် မ်နသုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံနီၢ်ဂၤဒဲးန့ၣ်တက့ၢ်. တၢ်တဲဖိလၢယကတဲအီၤခါအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်နီၢ်ကီၢ် တၢ်နီၢ်ကီၢ်န့ၣ်လီၤ. တၢ်တဲဖိတယုၢ်အခိၣ်တီဟီဒုန့ၣ် မ့ၢ်ဝဲဒၣ် ပိာ်မုၣ်တဂၤလၢအဲၣ်ဘၢအဝၤဒီးအဖိဒိၣ်မုၣ်အဝၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. အံၤ ယကတဲနၤ, တၢ်မုၣ်တဂၤန့ၣ်ယါ, နကွၢ်လီၤကီဝၤညါန့ၣ် အိၣ်တသ့တဘၣ်လၢၤဘၣ်. ဖျါညါန့ၣ် ဖျါကြၢးမးလီၤ အလီၤကီဝၤန့ၣ်. နကွၢ်ယွၤဘၣ်ထံၣ်အီၤ, အဝၤသံမးတယံာ်ဒံးဘၣ်, ဘၣ်သးန့ၢ်ကဒီးအဝၤလၢအသီတဂၤဒီးလံ. အၢဒီးနီၤ, တုၤလၢအဝဲဟံးအဝၤဘျီဒုန့ၣ်ယါ, တပူၤဒီးပှၤဝၤနီတဂၤယဲၢ်ဘၣ်. ပကတဲယါလဲၣ် ဟးဟံး ဟးဟံးထဲပှၤဝၤလဲၤလဲၤလီၤ. ဟံးထီၣ်ဒီးဟံးဘၣ်လၢ မ့ၢ်ခွါကမဲသ့ၣ်မနုၤသ့ၣ်မး, ဘၣ်ဒီးဟးဃုဝဲဒၣ်တဘၣ်ဘၣ်, ဟးထံၣ်ဝဲလၢပှၤဝၤန့ၣ်, ဘၣ်ဒီး အတၢ်အိၣ်မူန့ၣ်ဘၣ်ဒီး အဝဲဟးထံၣ်ထဲပှၤဝၤ ဟးဟံးဘၣ်ထဲပှၤဝၤလဲၤလဲၤလီၤနီၤ. အၢဒီးနီၤ သကိးမုၣ် နတဲအါန့ၣ်မ့ၢ်ဒီး ယဲယဘၣ်ယိၣ်ထဲ ယတၢ်ဖုပှၢ်လၢဟံၣ်တဂၤန့ၣ် ကပာ်ပိာ်တၢ်ပိာ်မုၣ်တဂၤန့ၣ်ခံမးလီၤ. ထဲန့ၣ်ဒုးနဘၣ်လိာ်ကိၢ်ဘၣ်ယဲ, ဘၣ်သ့ၣ်သ့ၣ်န့ၣ်မးန့ၣ် တၢ်ပိာ်မုၣ်တဂၤန့ၣ် မ့ၢ်အကစၢ်နဝၤက့ဧါ, မ့ၢ်အကဘၣ်သးနဝၤက့ဧါဟီ. တလိၣ်တဲယၤကန့ၣ်ဘၣ်နီၤ, ယဝၤလၤအၢနာ်ဂ့ၤသ့ၣ်န့ၣ်, မ့မ့ၢ်တၢ်ပိာ်မုၣ်တဂၤန့ၣ်ဒုး ယတစဲးနီတစဲးဘၣ်, ယမ့ၢ်ဘၣ်မၤသံမၤသံတထံၣ်ဃီလီၤ. အၢယၤဒီး အၢယၤဒီး ဖဲန့ၣ်ဆၢကတီၢ်န့ၣ်နီၤ, မုၢ်ဂၤတဂၤ အဝဲဟဲနုာ်လီၤလၢ ပှၤပိာ်မုၣ်သ့ၣ်တဖၣ်အံၤကျါဘျီဒုန့ၣ်, အၢ နသုတဲမနုၤဒ်လဲၣ်. ဒီးပတဲမနုၤဒ်လဲၣ်, အိၣ်ဝဲတၢ်တဂၤန့ၣ်အဂ့ၢ်န့ၣ်, အီ တၢ်တဂၤန့ၣ်အီၤ ယကတဲပျးနသု, မ့မ့ၢ်တၢ်တဂၤန့ၣ်ယါ, နသုတသ့ၣ်ညါဒံးဧါ, တၢ်တဂၤန့ၣ်ယါ, တချုးလၢအဝၤသံဒံးဘၣ်န့ၣ် အအဲၣ်ဘၢပာ်စၢၤအဝၤဖးယံာ်လါထးလံ. ဟါ, မ့ၢ်အီၤမုၢ်ဧါ, ဒီးမ့ၢ်ဝဲယါ, ပှၤလၢအအဲၣ်ဘၢဝဲဒၣ်န့ၣ် မတဂၤလဲၣ်သ့ၣ်ညါ, အအဲၣ်ဘၢအဝၤဒီးမတဂၤလဲၣ်နသ့ၣ်ညါ, သုသ့ၣ်ညါက့ဧါ, သ့ၣ်ညါဝဲလဲၣ်မုၢ်ဧါမတဂၤလီၤ. ဒီးအခါအံၤအဝၤအဟံးပာ်ဝဲအဝၤတဂၤအံၤန့ၣ်, အကဲဝဲဒၣ်အဖိဒိၣ်မုၣ်အဝၤနီၢ်ဆါလီၤ. မ့ၢ်ဘၣ်တဲနသုန့ၣ် အအဲၣ်ဘၢအဝၤသးပှၢ်န့ၣ်, အအဲၣ်ဘၢဝဲဒၣ်ဒီးအဖိဒိၣ်မုၣ်အဝၤမး. ဟါ, ကစၢ်ကျီဘီ, မ့ၢ်အီၤမုၢ်ဧါ. အအဲၣ်ဘၢအဝၤဒီးအဖိဒိၣ်မုၣ်အဝၤန့ၣ်ယါ, တုၤလၢအဖိဒိၣ်မုၣ်သ့ၣ်ညါချုးဘျီဒုန့ၣ် ပြဿနာထီၣ်ဝဲသ့ၣ်ဘၣ်စ့ညါပှၤတဃဲးညါ, ဒီးအဖိဒိၣ်မုၣ်အမျိုးဒီး လိၤလၢအမျိုးယဲလီၤတမ့ၢ်ဧါ. အဝဲသ့ၣ်အဆွေမျိုးသ့ၣ်တဖၣ်န့ၣ် တၢ်တဲဖှိၣ်အီၤမုာ်ဒ် ယကွၢ်အိၣ်မုာ်ဃဲမုာ်သီၣ်မးတဘူၣ်ဘၣ်မုၢ်. ယဂ့ၢ်ယကျိၤသ့ၣ်တဖၣ်အံၤန့ၣ်, ပှၤလၢအဲၣ်ဒိးတဲတၢ်သ့ၣ်တဖၣ်, ပှၤလၢတဲတၢ်မုာ်အဂီၢ်သ့ၣ်တဖၣ်ဒီး ကဲထီၣ်ဝဲဒၣ်တၢ်တဲသ့ၣ်တဖၣ်လၢအဝဲသ့ၣ်အဂီၢ်လီၤနီၤ. ပှၤလၢတဲတၢ်မုာ် တဲအီၣ်ပှၤဂ့ၢ်မုာ်သ့ၣ်တဖၣ်န့ၣ်ဟီဒုန့ၣ်, အတၢ်တဲအတၢ်ကတိၤသ့ၣ်တဖၣ်အံၤန့ၣ်, ယနၢ်ဟူက့ၤခဲလၢာ်လီၤမးနီၤ, ဟဲနုာ်လီၤဝဲဒၣ်လၢယနၢ်ကုပူၤခဲလၢာ်လီၤ. ဘၣ်ဆၣ်သနာ်က့ မ့မ့ၢ်လၢယၤဟီဒုန့ၣ်, ယတပာ်သူၣ်ပာ်သးတၢ်နီတမံၤဘၣ်, ယတခဲနီတမံၤဘၣ်နီၤ. ဘၣ်မနုၤဃိလၢယတခဲဘၣ်လဲၣ်န့ၣ်, ယမ့ၢ်လဲၤခဲတၢ်သ့ၣ်တဖၣ်အံၤန့ၣ် တမ့ၢ်လၢယကအီၣ်ဘၣ်မ့ၤ, တမ့ၢ်လၢအဝဲသ့ၣ်ဟဲဒုးအီၣ်ယၤမ့ၤတမ့ၢ်က့ဘၣ်နီၤ. ယကစၢ်ဟၢဖၢဆါန့ၣ် ယကစၢ်သ့ၣ်ညါလီၤအဂ့ၤကတၢၢ်လီၤ. ယဟၢဖၢဆါန့ၣ် မတဂၤမးတဟဲတူၢ်န့ၢ်ယၤဒီး, မတဂၤလဲၣ်ကသ့ၣ်ညါဒိၣ်မ့ၢ်ယၤန့ၣ်နီၤ, ယဟၢဖၢဆါဒ်လဲၣ်ဒ်လဲၣ်န့ၣ် အဝဲသ့ၣ်ဘၣ်သးတဲအီၤယဂ့ၢ်န့ၣ် တဲဒၣ်ဝဲတ့ၢ်တ့ၢ်, တဲဝဲဒၣ်ကကဲထဲလဲၣ်ညါလဲၣ်န့ၣ်, ယတခဲဘၣ်, ယတဆွံလီၤလၢယခိၣ်နူာ်ပူၤဘၣ်. အၢ, တၢ်မ့ၢ်သး ယတဲနသုကကါအံၤန့ၣ်, သုတဘၣ်လိၣ်ဆိကမိၣ်လၢ ပှၤတဲအီၤယဂ့ၢ်သ့ၣ်တဖၣ်န့ၣ် အတမ့ၢ်ဘၣ်ဒီး တဘၣ်လိၣ်ဆိကမိၣ်တဂ့ၤနီၤ. အဝဲသ့ၣ်တဲအီၤယဂ့ၢ်ယကျိၤ, အဝဲသ့ၣ်တဲကသွံသွံကဖးဖးအီၤယဂ့ၢ်ယကျိၤသ့ၣ်တဖၣ်အံၤန့ၣ်, အမ့ၢ်ခဲလၢာ်လီၤ. အမ့ၢ်မးန့ၣ် တမ့ၢ်မ့ၢ်ယိယိဖိဘၣ်. မ့ၢ်ညါန့ၣ် သီၣ်ညါမ့ၢ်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 ညါလီၤတံၢ်လီၤဆဲးမးလီၤ. အၢ, ကၢ်သိးဒီးအဝဲသ့ၣ်တဲဝဲဒၣ်န့ၣ်မ့ၢ်နီၤ, ယဟံးပာ်ဝဲဒၣ်ယဖိဒိၣ်မုၣ်အဝၤန့ၣ်မ့ၢ်, ဘျီဒုန့ၣ်, ခီဖျိလၢယဟံးပာ်ဝဲဒၣ်ယဖိဒိၣ်မုၣ်အဝၤအဃိသတးန့ၣ်, ယဖိဒိၣ်မုၣ်န့ၣ် ဟဲဃုတၢ်အ့ၣ်လိာ်ဒဲးယၤ, ဟဲအ့ၣ်လိာ်ဝၤလိာ်သးဒဲးယၤန့ၣ်, အမ့ၢ်က့ၤ. ဘျီဒုန့ၣ် အိၣ်ဒံးတခါဒံးမနုၤဒ်လဲၣ် အဝဲသ့ၣ်တဲဝဲဒၣ်န့ၣ်, အီ ယနီၣ်ဘၣ်လံ, အဝဲသ့ၣ်တဲဝဲဒၣ်လၢယၤအံၤ, ယမ့ၢ်ပိာ်မုၣ်တဂၤလၢ ယအဲၣ်ဘၢယဝၤ, လၢယဝၤတချုးသံဒံးဘၣ်အခါလံနီၤ. တၢ်ဝဲန့ၣ်နၤအံၤသ့ၣ်န့ၣ် အဝဲသ့ၣ်တဲဝဲဒၣ်န့ၣ် အမ့ၢ်လီၤနီၤ အနီၢ်ကီၢ်လီၤ. ယၤအံၤ ယအဲၣ်ဘၢယဝၤလၢယဝၤတချုးသံဒံးဘၣ်အခါလံနီၤ ယအဲၣ်ဘၢယဝၤလၢ ယဖိဒိၣ်မုၣ်အဝၤန့ၣ် ဘၣ်ဆၣ်သနာ်က့န့ၣ်နီၤ, ယဟံးဝဲဒၣ်ယဖိဒိၣ်မုၣ်အဝၤအံၤန့ၣ်, ယဟံးလၢယကစၢ်သးလီၤမ့ၢ်နီၤ, တမ့ၢ်လၢယဟံးဒီးအဝဲသ့ၣ်သးဘၣ်. ယကစၢ်တၢ်ဆၢတဲာ် ယကစၢ်သး ယကစၢ်တၢ်လိၣ်ဘၣ်အဃိသတးန့ၣ်န့ၣ်, ယဟံးလီၤမ့ၢ်, ယတမၤဘၣ်ဆၢဘၣ်ကွၢ်အဝဲသ့ၣ်နီတမံၤဧါ. အဃိသတးန့ၣ်, ယအဲၣ်ဒိးတဲနသုလၢ ယတခဲတၢ်နီတမံၤဘၣ်, ဘၣ်သးတဲယၤ, ဘၣ်သး, ကွၢ်ဖဲဘၣ်သးတဲန့ၣ်မ့ၢ်နီၤ, ယတခဲနီတစဲးဘၣ်. အီ, ယနီၣ်ဘၣ်, တၢ်ကတိၤဒိအိၣ်တထံၣ်, တၢ်ကတိၤလုၢ်ဒိၣ်ပှ့ၤဒိၣ်အိၣ်တဖျၢၣ်. တၢ်တဲဖိတဖျၢၣ်အံၤန့ၣ်, တၢ်လၢပှၤကညီန့ၣ် နမၤတၢ်မ့ၢ်ဂ့ၤန့ၣ် အကပတြၢၤနၤ အဆူၣ်ကတၢၢ်နွံသီတပဲပၢ်န့ၣ်လီၤနီၤ. နမၤတၢ်မ့ၢ်အၢ မ့ၢ်အသီမ့ၢ်တဂ့ၤဘၣ်ဒီး အဝဲသ့ၣ်ကဒုၣ်ဒွဲၣ်စံးအၢနၤ ဆူၣ်ကတၢၢ်နွံသီလီၤ. အမ့ၢ်န့ၣ် ကပတြၢၤနၤနွံသီ ကဒုၣ်ဒွဲၣ်နၤနွံသီလီၤ. မ့ၢ်ပိၢ်မ့ၢ်တလၢမ့ၢ်န့ၣ်န့ၣ်, တမ့ၢ်လၢအဝဲသ့ၣ်တဲဝဲဒၣ်ပတြၢၤဝဲဒၣ်ဒုၣ်ဒွဲၣ်တကဲလၢၤက့ဘၣ်မ့ၢ်နီၤ. ဘၣ်မနုၤဃိလဲၣ်န့ၣ်, တမ့ၢ်လၢအဝဲသ့ၣ်န့ၢ်ဘၣ်ကျိၣ်ဖိစ့ဖိလါလဲနီတဘးက့ဘၣ်တမ့ၢ်ဧါ. နသုမ့ၢ်တနာ်အီၣ်ယၤဘၣ်န့ၣ် နသုအိၣ်ခိးကွၢ်ပၠးဘၣ်. ပှၤလၢအတဲအီၣ်ယဂ့ၢ်သ့ၣ်တဖၣ်န့ၣ် တယံာ်ဘၣ်န့ၣ် တမ့ၢ်လၢအတဲဝဲဒၣ်ကကဲလၢၤဘၣ်. တဟါညါအံၤ ဖိခွါတဂၤ အီသံးဖးအါညါ, ဟးက့ၤအီၤဒီးစဲၤခံ, မူညါန့ၣ် တကဲတကီလၢၤဘၣ်. ဖဲလၢအပၢ်အိၣ်မူဒံးအခါ, ဖဲလၢအပၢ်အိၣ်မူဒံးအဆၢကတီၢ်န့ၣ်, အဝဲတအီသံးကကအံၤဘၣ်. အီနၤအံၤသ့ၣ်န့ၣ်, အီဝဲဒၣ်တအါကကအံၤဘၣ်နီၤ. ဘၣ်ဆၣ်သနာ်က့န့ၣ်နီၤ, ယဖိခွါတဂၤအံၤ, ယတအဲၣ်ဒိးတဲအီၤတၢ်နီတမံၤဘၣ်. ဖဲလၢအပၢ်အိၣ်မူခါဒုး, ယသိၣ်အီၤယသီအီၤနီၤ. ဘၣ်ဆၣ်သနာ်က့ခါအံၤဒုး အပၢ်တအိၣ်လၢၤဘၣ်အဃိသတးန့ၣ် ယတအဲၣ်ဒိးသိၣ်အီၤသီအီၤလၢၤဘၣ်. အဒိ, ယမ့ၢ်သိၣ်ဘၣ်အီၤ ယမ့ၢ်အ့န့ဘၣ်အီၤန့ၣ်, ယဘၣ်ယိၣ်လၢယဖိခွါအံၤန့ၣ်, ကသးဟဲထီၣ်ယၤနီၤ. ယဘၣ်ယိၣ်လၢယဖိခွါအတၢ်အဲၣ်ယၤကလီၤစှၤအဃိသတးန့ၣ်, ယတအဲၣ်ဒိး, ယတလီကီဘၣ်မးနီၤ. ဖိခွါ, နအီသံးဒီးလံဧါ. ယသ့ၣ်ညါဘၣ်ဆၣ်သနာ်က့န့ၣ် ယစးကွၢ်အီၤမးနီၤ. ယစးကွၢ်အီၤနၤအံၤသ့ၣ်န့ၣ်, ယသံကွၢ်အီၤလၢ ယဖိခွါဒီးယၤ ဖဲလၢပအိၣ်ခံဂၤအဆၢကတီၢ်လီၤနီၤ. မ့မ့ၢ်အိၣ်ဒီးပှၤဂုၤဂၤဒီး, ယတအ့န့အီၤ ယတကလၤအီၤဘၣ်ဘျီဒီး ယတစးအီၤကအံၤက့ဘၣ်မးနီၤ. မ့ၢ်မး, ယအီသံးတဟါညါအံၤ, ဘၣ်မနုၤဃိလၢနဘၣ်အီၣ်တဘၢဘၢန့ၣ်ညါလဲၣ်ဖိခွါ. ယသးစိး, ယသးစိးအဃိသတးန့ၣ် ယအီ. ဘၣ်မနုၤဒ်လဲၣ်ဖိခွါ, နသးစိးအီၤဖိခွါ, နသးစိးဒ်လဲၣ်ဖိခွါ. ကအီၣ်မ့ၤဂီၢ်ဒီးတဘၣ်လိာ်ကိၢ်ဘၣ်, ကအီၣ်ကသူဂီၢ်ဒီးနတဘၣ်လိာ်ကိၢ်ဘၣ်, ကိၢ်ပှ့ၤနီပှ့ၤအီၤဒီးနတဘၣ်လိာ်ကိၢ်နတဘၣ်လိာ်ဂီၤဘၣ်န့ၣ်, မ့ၢ်နသူၣ်စိးနသးစိးက့လၢမနုၤဒုအဃိလဲၣ်, နတဲပၠးဝဲမိၢ်မိၢ်တထံၣ်အီၤ. ယဖိခွါတဂၤအံၤန့ၣ်နီၤ, အခါအံၤန့ၣ် အသးနွံအိၣ်ဝဲဒၣ် 16 နံၣ်လံ. စးထီၣ်လၢအနီၢ်ဆံးကါတုၤလၢအနီၢ်ဒိၣ်ထီၣ်အံၤန့ၣ် ယတအ့ကၠိၣ်အ့န့အီၤ ယတဒူအီၤ ယတကလၤအီၤနီတဘျီဘၣ်. ယမ့ၢ်တဲအီၤတၢ်နၤအံၤသ့ၣ်န့ၣ် ယတဲအီၤတၢ်လၢအမုာ်လီၤ. ဘၣ်ဆၣ်သနာ်က့တုၤလၢမုၢ်မဆါတနံၤညါအံၤန့ၣ်, ဘၣ်မနုၤဃိလၢအသူၣ်စိးအသးစိးလဲၣ်, ဘၣ်မနုၤဃိလၢအသးဘၣ်စိးလဲၣ်န့ၣ်, ယတသ့ၣ်ညါက့ဘၣ်. ဖိခွါဧၢ, ဘၣ်မနုၤဒုဃိလဲၣ်ဖိခွါ, မိၢ်မိၢ်ဟံးဝၤလၢအသီအဃိသတးန့ၣ်, နသးစိးဘျီဒုန့ၣ် နအီသံးဟီဧါ, ဟါ. မိၢ်ဧၢ, နဟံးနဝၤဒီး ယအီသံးန့ၣ် အဘၣ်ဆၢလီၤသးမနုၤဒ်လဲၣ်. နဆိကမိၣ်န့ၢ်တၢ်လၢ ပဒီပုၢ်ဝဲၢ်သၢဂၤအဂီၢ်တဘျီဘျီက့ဧါ. မိၢ်ဧၢ, ဒ်သိးဒီးမိၢ်သူၣ်ကမံသးကမုာ် ကသးခုဘၣ်အဂီၢ်န့ၣ်, နကွၢ်နဖိသၢဂၤအံၤအမဲာ်တဘျီဘျီက့ဧါ. အခါအံၤန့ၣ်, အခါအံၤန့ၣ် ပၢ်ဝူကၠ့ၣ်သ့ၣ်, ပှၤဟံၣ်ခိၣ်ဃီဃၢၤသ့ၣ်, ပှၤတဲမနုၤဒ်လဲၣ်, နတသ့ၣ်ညါယၤမိၢ်. မိၢ်ဧၢ, ဖိခွါ, ဖိခွါမဲာ်ဆှးသပှၢ်လီၤမိၢ်. ယကွၢ်ယဖိခွါတဂၤအံၤ, အဝဲဒၣ်မူတခီခီ, တဲတခီခီဟီၣ်တခီခီဘျီဒုန့ၣ် ဖိးထီၣ်ဝဲဒၣ်ကပံၢ်ပံၢ်ကပၢ်ပၢ်ဒီး က့ၤနုာ်လီၤဝဲဒၣ်လၢအလီၢ်မံပူၤန့ၣ်လီၤ. အီ, ယဖိခွါမဲာ်ဆှး, ယဖိခွါမဲာ်ဆှးမုၢ်, ယဟံၣ်ဝၤလၢအသီဃိသးန့ၣ် ယဖိခွါမဲာ်ဆှးဧါ. မ့မ့ၢ်ဒ်န့ၣ်ဟီဒုန့ၣ် ဖိခွါဧၢ, တဘၣ်လိၣ်နမဲာ်ဆှးလၢၤဘၣ်, နတဘၣ်လိၣ်မဲာ်ဆှးလၢၤဘၣ်. ယဟံၣ်ယဝၤ, ဘၣ်မနုၤဃိလၢယဘၣ်ဟံၣ်ယဝၤလဲၣ်န့ၣ်နီၤ, ပှၤဘၣ်တနီၤနီၤဒုန့ၣ် ပှၤကဆိကမိၣ်လၢယၤအံၤန့ၣ် ယမ့ၢ်ပိာ်မုၣ်တဂၤလၢသူၣ်ကတၢၢ်သးကတၢၢ်, မ့ၢ်ပိာ်မုၣ်တဂၤလၢတနၤရမဲာ်ဒိၣ်မးနီၤ. တၢ်လၢတနၤရမဲာ်န့ၣ်မးနီၤ, တနၤရမဲာ်န့ၣ် ပမ့ၢ်ဘၣ်တဲလၢပှၤကညီကျိာ် လီၤတံၢ်လီၤဆဲးန့ၣ်မးနီၤ, အကဲဝဲဒၣ် ရမဲာ် တနၤရမဲာ်န့ၣ် အကဲဒၣ်တၢ်ကတိၤလၢပာ်လံကျိာ်မးနီၤ. မ့ၢ်တဲလၢပှၤကညီကျိာ်လီၤတံၢ်လီၤဆဲးဒီး မ့ၢ်တဘၣ်ဘၣ်ဒီးဝံသးစူၤမးနီၤ, ကဲဒၣ်တနၤန့ၣ် တၢ်နၤဘူးသ့ၣ်မးနီၤ, နၤဘူးနၤအံၤသ့ၣ်န့ၣ် ပယီၤကျိာ်လီၤနီၤ, sorry. တၢ်လၢတနၤန့ၣ် တၢ်သူၣ်ကတၢၢ်သးကတၢၢ်ဘၣ်ဆၢဒီးတၢ်မုၣ်ခွါသ့ၣ်တဖၣ်န့ၣ်မးနီၤ, အဝဲန့ၣ် အဝါသနာအိၣ်ဘျီဒုန့ၣ် တနၤရမဲာ်ဒိၣ်န့ၣ် ခီပညီန့ၣ် သးသူတၢ်သ့ၣ်တဖၣ်န့ၣ် မးမးလီၤမးနီၤ. မ့ၢ်ပှၤတဂၤလၢ အဲၣ်ဒိးအိၣ်ဒီးတၢ်သ့ၣ်တဖၣ်န့ၣ် တယံာ်ဘၣ်န့ၣ် ဘၣ်ဒိးန့ၢ်ဘၣ်ဝဲထီဘိလီၤမးနီၤ. ဘၣ်ဃးလၢမုၣ်ခွါတၢ်အိၣ်ဃုာ်သ့ၣ်တဖၣ်န့ၣ်မးနီၤ, ဝံသးစူၤနီၤ, အဝဲန့ၣ်ဟီဒုး ယစ့ပၠး လီၤတံၢ်လီၤဆဲးမးနီၤ, ယၤန့ၣ်မးနီၤ, မ့ၢ် အဃိသတးန့ၣ်နီၤ, ပှၤမ့ၢ်ဆိကမိၣ်ယၤလၢ ယဟံၣ်ဝၤန့ၣ်မးနီၤ, ပှၤမ့ၢ်ဆိကမိၣ်ယၤလၢယတနၤရမဲာ်ဒိၣ်နီၤ, ယသူၣ်ကတၢၢ်သးကတၢၢ်လၢယလိၣ်ဘၣ်တၢ်, ဒီးယလိၣ်ဘၣ်တၢ်သ့ၣ်တဖၣ်အံၤ, တၢ်သ့ၣ်တဖၣ်အံၤ ယမ့ၢ်တဒိးန့ၢ်ဘၣ်ဘၣ်န့ၣ် ယအိၣ်တသ့ဘၣ်န့ၣ် အမ့ၢ်တၢ်သ့ၣ်တဖၣ်အံၤန့ၣ် ပာ်ဃုာ်တနီၤက့ၤ, ယတအဲၣ်ဒိးလံၣ်အီၣ်နသုဘၣ်, ယတဲနသုတီတီလီၤမးနီၤ. မ့ၢ်ဒ်သိးပှၤတဲန့ၣ်ယၤ ယမ့ၢ်ပိာ်မုၣ်တဂၤလၢတနၤရမဲာ်ဒိၣ်, ယမ့ၢ်ပိာ်မုၣ်တဂၤလၢသူၣ်ကတၢၢ်သးကတၢၢ် သူၣ်ဆူၣ်သးဂဲၤလၢ သူၣ်ဆူၣ်သးဂဲၤလၢတၢ်သ့ၣ်တဖၣ်အံၤမးနီၤ. ဘၣ်ဆၣ်သနာ်က့ တၢ်ကဲထီၣ်သးဒီးယၤခဲလၢာ်ခဲဆ့, တၢ်မၤတ့ၢ်သးဒီးယၤခဲလၢာ်ခဲဆ့သ့ၣ်တဖၣ်အံၤန့ၣ် ခီဖျိလၢအဝဲသ့ၣ်အဃိလီၤ, ခီဖျိလၢပှၤသ့ၣ်တဖၣ်အံၤအဃိလီၤန့ၣ် ယမ့ၢ်တဲန့ၣ်န့ၣ် မ့ၢ်အဝဲသ့ၣ်ကနာ်အီၤက့ၤဧါ. အဝဲသ့ၣ်ကတဲလၢ တနာ်အီၤဘၣ်လီၤ တမ့ၢ်ဧါ. မ့ၢ်တၢ်လၢယၤအံၤန့ၣ် ယကဲမိၢ်တဂၤအဖိ, ယၤအံၤ ယဖိပိာ်ခွါအိၣ်ဝဲဒၣ်သၢဂၤ. ယမ့ၢ်ဘၣ်တဲပၠးနသုန့ၣ် ဖဲလၢယဝၤအိၣ်မူဒံးအဆၢကတီၢ်ခါန့ၣ်, ယဖိခွါအပၢ်အိၣ်မူဒံးအဆၢကတီၢ်ခါန့ၣ် ယအိၣ်ဘၣ်မုာ်မုာ်ခုၣ်ခုၣ်လီၤ. ယဝၤန့ၣ် အဲၣ်ယၤဒိၣ်မး. အဝဲတမၢယဟးဖံးတၢ်မၤတၢ်လၢတၢ်ချၢဘၣ်. အဝဲကဲဝဲဒၣ်ပဒိၣ်ပှၤမၤတၢ်ဖိတဂၤယ့ၣ်, မ့ၢ်ဘျီဒုန့ၣ် အဝဲမၤတၢ်မၤဘၣ်ဃးဒီး ထံကမျၢၢ်မးနီၤ, စဲးပှၤခူၣ်ဝဲဒၣ် စဲးထံကမျၢၢ်သ့ၣ်တဖၣ်န့ၣ်မးနီၤ, အဝဲလီၤဘၣ်မူဒါဖဲန့ၣ်က့ၢ်အဃိသတးဒီး ယၤန့ၣ် ယတဘၣ်ကိၢ်ဘၣ်ဂီၤတၢ်နီတမံၤဘၣ်. ယအိၣ်ဘၣ်ဝံၣ်ဝံၣ် ယမံဘၣ်မုာ်မုာ်, ယဆဲးဃံဆဲးလၤဘၣ်သးအ့အ့စ့စ့လီၤ. ဘၣ်ဆၣ်သနာ်က့ ယၤတဂၤအံၤ မ့ၢ်ယတၢ်ဘူၣ်ချံ ယတၢ်ဟဲဝံသ့ၣ်တဖၣ်အံၤ တုၤဝဲဖဲအံၤလီၤဧါဒီး ယတသ့ၣ်ညါဘၣ်. ယတၢ်အိၣ်မူမုာ်မုာ်ခုၣ်ခုၣ် ယအိၣ်ဘၣ်အ့အ့စ့စ့သ့ၣ်တဖၣ်အံၤန့ၣ် အတူၢ်န့ၢ်ယၤတစိၢ်ဖိလီၤ. ယဝၤန့ၣ် အမ့ၢ်ပှၤတဂၤလၢ အိၣ်ဝဲဒၣ်ဒီး နှလုံးရောဂါ သးတၢ်ဆါန့ၣ်လီၤ. လၢတဖျးမဲာ်တီၢ်ပူၤန့ၣ် အသးတၢ်ဆါ နှလုံးရောဂါ ထီၣ်တထံၣ်ဃီန့ၣ်နီၤ, ယၤတဂၤ ယအိၣ်ဘၣ်ဘီၣ်ဘီၣ်ညီညီ အ့အ့စ့စ့, ယမ့ၢ်ပိာ်မုၣ်တဂၤလၢကျၢၢ်ဘၣ်သဒၢမုၣ်လၢထူ အဃိသတးဒီး ယဝၤတဂၤကဲထီၣ်ဖုးသးသတူၢ်ကလာ်ကါအံၤဘျီဒုန့ၣ် မ့ၢ်ယကဘၣ်မၤမနုၤဒု, ယကဘၣ်ဖီၣ်မနုၤဒုလဲၣ်မးန့ၣ် ယမၤတဘၣ်လၢၤဘၣ်နီၤ, ယတယာ်တဘၣ်လၢၤဘၣ်. ယဃ့ကွၢ်တၢ်မၤစၢၤလၢ ဘူးတံၢ်ဆွေမျိုး အိၣ်သ့ၣ်နာ်က့သ့ၣ်န့ၣ်နီၤ, ဘူးတံၢ်ဆွေမျိုး သ့ၣ်တဖၣ်န့ၣ် မတဂၤမးအဝဲသ့ၣ်တဘၣ်သးဟဲမၤစၢၤပှၤဘၣ်. ဘၣ်မနုၤအဃိလၢအဝဲသ့ၣ်ကဲဘူးတံၢ်ဆွေမျိုးဒီးပှၤလီၤ. ဘၣ်မနုၤဃိလၢအဝဲသ့ၣ်တအဲၣ်ဒိးဟဲမၤစၢၤပှၤဘၣ်လဲၣ်န့ၣ် လိၣ်လၢယၤလီၤ. လၢပူၤကွံာ်လၢညါခါန့ၣ် ယမ့ၢ်ပိာ်မုၣ်တဂၤလၢမၤနးဒိၣ်မး, ဒီးယရ့အဝဲသ့ၣ် ဒ်သိးဒီး တတူၢ်တတၢ်လိာ်သးဘၣ်, ဒ်သိးဒီးပတီၢ်ဖုၣ်မ့ၢ်ယၤ ယကွၢ်တလီၤအဝဲသ့ၣ်, ကန့ၣ်အဃိသတးန့ၣ် ယဘူးတံၢ်ဆွေမျိုးသ့ၣ်တဖၣ်န့ၣ် အဝဲသ့ၣ်တအဲၣ်ဒိးဟဲမၤပာ်သဲးဒီးပှၤဘၣ်ဘျီဒုန့ၣ် တအဲၣ်ဒိးဟဲမၤစၢၤပှၤဘၣ်နီၤ. ယဃ့တၢ်မၤစၢၤလၢအဝဲသ့ၣ်အိၣ် တန့ၢ်လၢၤဘၣ်သၢပျၢၤဘျီဒုန့ၣ် ယတခဲလၢာ်က့ၢ်ဘၣ်, ယတဆွံလီၤလၢယခိၣ်နူာ်ပူၤလၢၤက့ၢ်ဘၣ်. ကယဲၢ်မ့ၢ်ထူဖိလွဲဖိလၢယစူၤဃာ် ယပာ်ဖှိၣ်ဃာ်သ့ၣ်တဖၣ်န့ၣ်နီၤ, ယလဲၤဆါလီၤကွံာ်, ယဆါအံၤဘျီဒုန့ၣ် ယကူစါယါဘျါဝဲဒၣ်ယဝၤအံၤဧါဒီးနီၤ, ဘၣ်ဆၣ်သနာ်က့ယဝၤတဂၤအံၤ အသးတၢ်ဆါတခါအံၤ တကိၢ်ညါလီၤဘၣ်ဒီး ဒ်ယဒီးဒ်အတၢ်နာ်ဒိၣ်ထီၣ်မးဒိၣ်ထီၣ်န့ၣ်လီၤ. တုၤလၢယထူဖိလွဲဖိသ့ၣ်တဖၣ်နီၤ တၢ်အိၣ်ဒီးယၤသ့ၣ်တဖၣ်လၢာ်ကွံာ်ဝဲဒၣ်ခဲလၢာ်ဘျီဒုန့ၣ်နီၤ ယၤတဂၤအံၤ ယခိၣ်သၣ်ဃံသ့ၣ်နၤသ့ၣ်န့ၣ် လီၤဂာ်ကၢ်သိးဒီးမ့ၣ်အူအီၣ်လီၤ. ယသူၣ်ယသးသ့ၣ်ကိၢ်အူကိၢ်ကဖး တၢ်ကိၢ်တၢ်ဂီၤဘၣ်ဝဲယၤပှဲၤပှဲၤန့ၣ်လီၤနီၤ. လၢယဖိခွါသ့ၣ်တဖၣ်အီၤဒီး ကွၢ်က့ၤလၢယဖိခွါသ့ၣ်တဖၣ်ဒီး တမျိုး လိၣ်ဘၣ်တၢ်လၢအံၤလၢန့ၣ် ဃ့တၢ်လၢအံၤလၢန့ၣ်နီၤ. လၢအပၢ်အီၤဒီးကသံၣ်ပှ့ၤကသီပှ့ၤအီၤဒီးတကပၤ ဘျီဒုန့ၣ် လၢဟံၣ်ပူၤဃီပူၤ ကအီၣ်ကအီဂီၢ် ဃုဘ့ၣ်ဃုသး အံသၣ်ဆိကမိၣ်ညၣ်အုၣ်ညၣ်ခၣ် ဒီးတမျိုး ယၤတဂၤအံၤတဘျီညါအံၤ ဟံၣ်လီၢ်ခံတၢ်လိၣ်ဘၣ် ဟံၣ်ဃီတၢ်လိၣ်ဘၣ်နီၤ တၢ်ကိၢ်တၢ်ဂီၤသ့ၣ်တဖၣ်အံၤ ယသ့ၣ်ညါဘၣ်ဖဲဖဲအံၤလီၤနီၤ. ယၤတဂၤခီဖျိလၢယတလဲၤခီဖျိဘၣ်တၢ်ကီတၢ်ခဲတၢ်ဖှီၣ်တၢ်နးသ့ၣ်တဖၣ်အံၤ နီတဘျီဘၣ်အဃိသတးဒီး တုၤလၢဘၣ်ဖုးယၤကါအံၤဘျီဒုန့ၣ် ယလဲၤခီဖျိအီၤတန့ၢ်လၢၤဘၣ်. တချုးလၢယဝၤသံဘၣ်န့ၣ်နီၤ ပှၤဆိကမိၣ်ဝဲဒၣ်လၢ ယအဲၣ်ဘၢယဝၤနီၤ ယဖီၣ်ပၠးဒီးယဝၤ မ့ၢ် အဝဲသ့ၣ်ဆိကမိၣ်န့ၣ်အမ့ၢ်လီၤနီၤ. တချုးလၢယဝၤသံဒံးဘၣ် ယဝၤမံနီၤလၢလီၢ်မံခိၣ် အိၣ်ခိးက့ၤတၢ်သံမုၢ်နံၤအဆၢကတီၢ်န့ၣ်နီၤ မ့ၢ်ယအဲၣ်ဘၢယဝၤဖဲန့ၣ်လီၤနီၤ. ဘၣ်မနုၤဃိလၢယဘၣ်အဲၣ်ဘၢယဝၤလဲၣ်. တၢ်သံကွၢ်ဝဲအံၤန့ၣ် ယသ့ၣ်ညါ မတဂၤမးတသံကွၢ်ယၤဘၣ်. ဘၣ်မနုၤဃိလၢယဘၣ်အဲၣ်ဘၢယဝၤလဲၣ်န့ၣ်နီၤ, ယၤနၤအံၤသ့ၣ်န့ၣ် ယတဟးစဲပၠးဝဲ ယကဟးဖံးစ့ဝဲသ့ၣ်န့ၣ် တၢ်ဆၢကတီၢ်တအိၣ်ယဘၣ်, ယတဘၣ်သးဖံးစ့က့ဘၣ်နီၤ. တၢ်လၢစုန့ၣ် နမ့ၢ်ဒဲခံခီမးအသီၣ်မ့ၢ်ဧါနီၤ, မ့ၢ်ဒဲခံပၤမးသီၣ်. အဃိသတးန့ၣ် ယၤဒီးယဖိဒိၣ်မုၣ်အဝၤန့ၣ် အဝဲဒၣ်ယၤခံဂၤ ပလီၤထွံဝဲဒၣ်လၢတၢ်သူၣ်ကတၢသးကတၢအနိၣ်ပူၤမးနီၤ. ပသ့ၣ်ညါလံတကံလံတဂ့ၤဘၣ် ဘၣ်ဆၣ်သနာ်က့န့ၣ် အဝဲဒၣ်ယၤန့ၣ်နီၤ ပလီၤထွံဘၣ်ဝဲဒၣ်လၢ တၢ်သူၣ်ကတၢသးကတၢအနိၣ်ပူၤန့ၣ်လီၤ. မ့မ့ၢ်ယဖိခွါသၢဂၤအပၢ်ဒီး ယဆိကမိၣ်တချုးလၢအဝဲသံဒံးဘၣ်န့ၣ် ဘၣ်သ့ၣ်သ့ၣ် ယအဲၣ်ဘၢအီၤန့ၣ် အဝဲကသ့ၣ်ညါထွဲမးနီၤ. ဘၣ်သ့ၣ်သ့ၣ် အဝဲမ့ၢ်သ့ၣ်ညါထွဲဘၣ်ဖုးအီၤဒုန့ၣ် အဝဲကဆိကမိၣ်ယၤလၢ ယကဲပိာ်မုၣ်ဟးဂီၤ, ယမ့ၢ်ပိာ်မုၣ်တဂၤလၢ သ့ၣ်စးတအိၣ်ဘၣ်မးနီၤ, ယမ့ၢ်ပိာ်မုၣ်တဂၤလၢတၢ်တီတၢ်လိၤတအိၣ်ဒီးယၤဘၣ်ယၤဒီးနီၤ, အဝဲကဆိကမိၣ်ယၤကန့ၣ် ယဝၤအကလၤန့ၣ် အဝဲမ့ၢ်သးဟဲထီၣ်ယၤလၢပျုၤပူၤတကပၤနၤအံၤသ့ၣ်န့ၣ် သးဟဲထီၣ်ဒၣ်ဝဲ, သးဟ့ၣ်ကွံာ်ယၤဒၣ်ဝဲ, ယတခဲလၢာ်က့ဘၣ်. ဘၣ်မနုၤဃိလဲၣ်န့ၣ် အဝဲသံဝံၤအလီၢ်ခံန့ၣ် ယၤတဂၤယဘၣ်အိၣ်တ့ၢ်က့ၤဒီးယဖိသၢဂၤ, ယဘၣ်အိၣ်တ့ၢ်က့ၤဒီးကမၣ်ဒီဒူၣ်ဒီပြၢၤဟီဒုန့ၣ် အဝဲမးအဝဲတသ့ၣ်ညါထွဲဝဲဒၣ်ဧါနီၤ. ဘၣ်တနံၤန့ၣ် မၢ်အ့ဧၢ, မၢ်အ့, နဖိခွါ, ယဲက့ၤဖီၣ်လံ, ပလံးက့ၤဖီၣ်နဖိခွါလံ. ဟါ, တုၤလၢယနၢ်ဟူထီၣ်တၢ်အံၤဘျီဒုန့ၣ် ယခိၣ်သၣ်ဃံသ့ၣ်တဖၣ်မူၤထီၣ်မးလီၤ. မ့ၢ်ယကဘၣ်မၤမနုၤဒ်လဲၣ်. ယဖိခွါတဂၤ ယဲက့ၤဖီၣ် ပလံးက့ၤဖီၣ်လံ. တၢ်အံၤဒုတၢ်အံၤ တၢ်ကီနၤ. ယဖိဖဲလဲၣ်တဂၤလဲၣ်. ယဖိခွါအဒိၣ်ကတၢၢ်ဧါ, အနိးစၢၤဧါ. မ့မ့ၢ်ယဖိခွါဆံးကတၢၢ်ဒု အကဲဒံးဖိသၣ်ဒံးလီၤဒု တမ့ၢ်ဘၣ်. တမ့ၢ်ဘၣ်နီၢ်ဧၢ, ယဖိခွါန့ၣ် ဖဲလဲၣ်တဂၤလဲၣ်, ဖျိဝ့ၢ်မ့ၢ်ထိဝ့ၢ်လဲၣ်. အီ, ဖျိဝ့ၢ် ဖျိဝ့ၢ်. ကစၢ်ကျီဘီ, ဖျိဝ့ၢ်ဒုယဖိခွါအဒိၣ်ကတၢၢ်တဂၤဧါ. ယဖိခွါတဂၤမ့ၢ်မၤက့ၤမနုၤဒ်လဲၣ်, တုၤဒၣ်လဲာ်လၢ ယဲသ့ၣ်ပလံးသ့ၣ်ဘၣ်က့ၤဖီၣ်အီၤန့ၣ်, ယၤတဂၤယဖးအါညါ ယဖးငီငါညါနီၤ. ယဖိပလံးဖီၣ်မးန့ၣ် ယဲဖီၣ်မးန့ၣ် ပှၤဟဲတဲပၠးယၤမး ယသ့ၣ်ညါထွဲဘၣ်က့ၤ ယသ့ၣ်ညါဘၣ်က့ၤအံၤန့ၣ်, ယၤတဂၤယဖးအီပီညါ. ဖဲန့ၣ် ဒ်ယမ့ၢ်မိၢ်တဂၤအသိး, ယကရီကဒါလဲၤစံၣ်ဝဲဒၣ်လၢယဲအစခါန့ၣ်နီၤ, ယဲအရူန့ၣ်ယၤဒီး, တုၤလၢယလဲၤတုၤလီၤဒုန့ၣ် ယထံၣ်ဝဲဒၣ် ယကွၢ်ဝဲဒၣ်ယဖိခွါတဂၤအမဲာ်အနါန့ၣ်, အမဲာ်အနါညီညါန့ၣ်နီၤ အုၣ်လုာ်အုၣ်လါမးလီၤ. ယစံးကွၢ်အီၤဘျီဒု, အဝဲတဲယၤလၢအဝဲသ့ၣ် ထိလိာ်သးအ့ၣ်လိာ်သးတဖှဲးဒီးတဖှဲးမးနီၤ. တၢ်သ့ၣ်တဖၣ်အံၤန့ၣ်, တၢ်ကဲထီၣ်သးသ့ၣ်တဖၣ်အံၤန့ၣ်, တဂ့ၤလၢယၤဘၣ်လီၤ. ခီဖျိလၢယဃိလီၤ. ယကဲမိၢ်တဂၤလၢတဂ့ၤဘၣ်အဃိန့ၣ်လီၤ. စးထီၣ်လၢ ယန့ၢ်ယဝၤလၢခံတဆီဝံၤအလီၢ်ခံန့ၣ် ယကသိၣ်ယကသီယဖိသ့ၣ်အီၤဒီး ယဂံၢ်ယဘါတအိၣ်လၢၤဘၣ်. ကွၢ်က့ၤလၢန့ၣ်တကပၤအီၤဒီးယဝၤ, ကွၢ်က့ၤလၢအံၤတကပၤအံၤအီၤဒီး ယဖိ, ယၤတဂၤလၢတၢ်ဘၢၣ်စၢၤန့ၣ် ယဘၣ်အိၣ်ညါသ့သ့ဘၣ်ဘၣ်. ယဝၤဖိသၣ်န့ၣ် ယဝၤလၢအသီတဂၤအံၤမ့ၢ်နီၤ, ဝဲမ့ၢ်တဲဝဲဒၣ်န့ၣ် နဖိခွါန့ၣ် နဖိသ့ၣ်န့ၣ် ဖဲန့ၣ်နီၤ ဒ်သိးဒီးယဖိသ့ၣ်တဖၣ် သုတဘၣ်တၢ်အံၤန့ၣ် တၢ်ကလၤတဂ့ၤအဂီၢ်န့ၣ် လၢတၢ်ဘၢၣ်စၢၤန့ၣ် ယဘၣ်ဆိးက့ၤဝဲဒၣ်ယဝၤအသီတဂၤအံၤမ့ၢ်နီၤ, မ့မ့ၢ်ဘၣ်ဘၣ်သ့သ့ဘၣ်ဘၣ်ယၤဒီး တဘျီတခီၣ်န့ၣ်နီၤ ယဝၤအသီတဂၤအံၤ အကွၢ်ယဖိသၢဂၤအံၤတမုာ်ဘၣ်. အဝဲအဲၣ်ဒိးဃုအ့ၣ်လီၤတၢ်, အဲၣ်ဒိးဃုဝဲဒၣ်တၢ်ကမၣ် လၢတၢ်ဘၢၣ်စၢၤန့ၣ်ယၤလီၤ. ယဘၣ်တူၢ်တၢ်သ့ၣ်တဖၣ်အံၤန့ၣ်နီၤ, တၢ်အံၤန့ၣ် တၢ်ကလၤ တၢ်မၤဒၢၣ်တၢ်ထိယၤသ့ၣ်တဖၣ်န့ၣ် ယဘၣ်တူၢ်လီၤ. ဘၣ်ဆၣ်သနာ်က့ ယဖိခွါသၢဂၤအံၤ အဝဲသ့ၣ်တသ့ၣ်ညါဝဲဒၣ်ဘၣ် တၢ်သ့ၣ်တဖၣ်အံၤန့ၣ်, သ့ၣ်ညါဝဲဒၣ်လၢ ထံၣ်ဝဲဒၣ်လၢအမိၢ်န့ၣ် ဟံးအဝၤသီလီၤ, တအဲၣ်ပှၤဘၣ်နီၤ, အဲၣ်အဝၤသီလီၤ. မ့ၢ်ကမၢ်နီၤ, မ့ၢ်လီၤမုၢ်, တၢ်ယဖိသ့ၣ်အီၤဒီး ထံၣ်ဝဲဒၣ်ကန့ၣ်ဒီးနီၤ, အိၣ်ဖျါကန့ၣ်ဒီး ကဆိကမိၣ်ဝဲဒီး ကတဲဝဲကန့ၣ်ဧါသၢနီၤ, ယတပာ်ဒ့ၣ်ပာ်ကမၣ်အဝဲသ့ၣ်ဘၣ်. ကွၢ်က့ၤလၢဖိခွါဒိၣ်တဂၤဒီး မၢဒၣ်ဒုး, နၢ်က့ၣ်ဒၣ်ဒုး, ကွၢ်က့ၤလၢဖိခွါနူၤစၢၤတဂၤနၤအံၤသ့ၣ်န့ၣ် ယီၢ်ထီၣ်အကၠီခီၣ်လီၢ်လံ. မ့မ့ၢ်လၢဖိခွါဆံးကတၢၢ်တဂၤဒီး အကဲဒံးဖိသၣ်တကျၢၤတၢ်နီတမံၤဒံးဘၣ်အဃိသတးဒီး ယတအဲၣ်ဒိးတဲတၢ်နီတမံၤဘၣ်. ဖိလၢအဒိၣ်တဂၤခံဂၤအံၤန့ၣ်နီၤ, မ့ၢ်ဃုဖံးအီၣ်မၤအီၣ်တၢ်ဖံးတၢ်မၤန့ၣ် မၤဝဲဒၣ်သ့လံ. ဘၣ်ဆၣ်သနာ်က့ ယတအဲၣ်ဒိးတဲဝဲသ့ၣ် ယတအဲၣ်ဒိးမၢန့ၢ်ဆူၣ်ဝဲသ့ၣ်ဘၣ်. အခါအံၤန့ၣ် တဃုဖံးဃုမၤ တဃုဃာ်ဒုးအီၣ်မိၢ်ဘၣ်အပျ့ၢ်န့ၣ် ဟးက့ၤဃုထဲ ပြဿနာ တၢ်အ့ၣ်လိာ်ဆိးက့ၤ တၢ်ဂ့ၢ်တၢ်ကျိၤလဲၣ်လဲၣ်လီၤ. မ့ၢ်ဘၣ်တဲပၠးနသုန့ၣ်ဧါ, ယဖိသ့ၣ်တဖၣ်အံၤ အဝဲထံၣ်အၢထံၣ်သီယၤဘျီဒုန့ၣ် ဘျီတခီၣ်န့ၣ် ဟးက့ၤဃ့က့န့ၣ်လီၤဂာ်ကၢ်သိးဒီးဝၤတမျးတၢ်လီၤ. နမ့ၢ်တဟ့ၣ်လီၤဘၣ်ဒီးသးဟဲထီၣ်တၢ် ထူတကျးတၢ် ယီၢ်တံၢ်တၢ် ဘျီဒုန့ၣ် ဟးက့ၤဟ့ၣ်နၤပြဿနာ တၢ်အ့ၣ်လိာ်ဆိးက့ၤ ဟးက့ၤဃုထီၣ်ပြဿနာ မၤကီမၤခဲတၢ် လၢအံၤဟီဒုန့ၣ်ယါ, ယဘၣ်ဃဲၣ်လီၤက့ၤယနၢ်ဒ့ဖိလၢအိၣ်တီၢ်တခိၣ်အံၤ, ဘၣ်ဆါလီၤကွံာ်နံၣ်ဖိလၢအသီ ဆ့ကူဆ့ကၤဖိလၢအသီ ခိၣ်ကလံၤဖိလၢအသီသ့ၣ်မနုၤသ့ၣ် ယဘၣ်ဟးလူၤဆါညါ. လၢန့ၣ်တဂၤဟီဒုန့ၣ် အ့န့ၣ် နီၢ်ဟးလီၤဝံၤနဖိသ့ၣ်တဖၣ်အံၤမၤမနုၤဒ်လဲၣ်. လၢယဖိ ကွၢ်က့ၤလၢယဖိတကပၤဒီး ကက့ၤထိဝဲဒၣ်ပၢ်ယၣ်တဂၤအံၤကလိၣ်ကလိၣ်လီၤ. ကမၤဒၢၣ်ကမၤသံဘၣ်သးဟီ. လၢတၢ်ဘၢၣ်စၢၤအံၤန့ၣ်နီၤ ယဘၣ်ဂုာ်ကျဲးစၢးဒ်လဲၣ် ယဘၣ်အိၣ်ဒ်လဲၣ်န့ၣ် ယဖိသ့ၣ်တသ့ၣ်ညါဘၣ်. ယဖိခွါအဒိၣ်ခံဂၤအံၤန့ၣ် ယမ့ၢ်ပာ်လၢဟံၣ်န့ၣ်ဧါ ယဘၣ်ယိၣ်လၢကအ့ၣ်လိာ်သး ပြဿနာကထီၣ်ဒီးအပၢ်ယၣ်အဃိသတးန့ၣ် ယလဲၤပာ်အီၤလၢအမျိုးသ့ၣ်ဟံၣ်. ယဆိကမိၣ်သးလၢယလဲၤပာ်လၢအမျိုးအိၣ်ဒီးကခုၣ်လီၤကဘၣ်လီၤယၤဒီးနီၤ, မ့ၢ်ဝဲလဲၣ် နးဒိၣ်မ့ၢ်ဒံးအလီၢ်ဒံး, ကဒံကဒါပှၤဟဲတၢၢ်ယၤလံ, မ့ၢ်ဖိခွါဒိၣ်န့ၣ် ကကါအံၤကါန့ၣ်ဘၣ်, မကၠီမကၠါဟဲပၢၢ်ထီၣ်ဒီးလံ, ဖိခွါဆံးတဂၤအံၤကါန့ၣ်ကါန့ၣ်ဘၣ်. လီၤဒုန့ၣ်ယါ, ဘၣ်လီၤဒီးလံ, ဘၣ်ဟ့ၣ်လီၤဒီးလံက့န့ၣ် ဟးက့ၤဃ့ညါန့ၣ်က့န့ၣ်နီၤ, တလါအတီၢ်ပူၤန့ၣ် ဟးက့ၤဃ့က့အိၣ်သၢဘျီညါ, ယၤတဂၤ မ့ၢ်ယလဲၤန့ၢ်ယ့ၢ်က့ဖဲလဲၣ်, ယကလဲၤဃုယ့ၢ်က့ဖဲလဲၣ်, ယက့အိၣ်ဒီးက့ဖဲလဲၣ်. မ့ၢ်ဘၣ်တဲနသုဒီး ယဘၣ်လဲၤဃ့ဝဲဒၣ်လၢ ယဝၤအသီတဂၤအံၤအိၣ်န့ၣ်နီၤ, ကျိၣ်ဖိစ့ဖိသ့ၣ်တဖၣ်အံၤဒီး ယဘၣ်လဲၤဆီၣ်လီၤသး ဘၣ်လဲၤဃ့ဝံသးစူၤဒၣ်ဝံၤမးဒီး ကနၣ်ပှၤအ့န့ၢ်ပှၤဒူပှၤကလၤဘျဲဘျဲဝံၤမးဒီး ယန့ၢ်ဘၣ်က့လီၤမး ကျိၣ်ဖိစ့ဖိသ့ၣ်တဖၣ်အံၤန့ၣ် ယဝၤအသီတဂၤအံၤ အမ့ၢ်တထုးထီၣ်ဟ့ၣ်လီၤယၤက့ဘၣ်န့ၣ် ယကဘၣ်လဲၤဟ့ၣ်လီၤအဝဲသ့ၣ်ဒီးမနုၤဒ်လဲၣ်. တၢ်သ့ၣ်တဖၣ်အံၤန့ၣ် ယဖိသ့ၣ်တဖၣ်အံၤကြၢးလၢအဝဲသ့ၣ်သ့ၣ်ညါ, အဝဲသ့ၣ်မ့ၢ်သ့ၣ်ညါနၢ်ပၢၢ်စၢၤယၤဒီးကဂ့ၤနၤ. အခါအံၤနာ်က့သ့ၣ်န့ၣ် ဒ်သိးဒီးယဖိခွါဒိၣ်တဂၤ ကထူၣ်ဖျဲးထီၣ်လၢအဆိးပူၤအဂီၢ်န့ၣ် ယလိၣ်ဘၣ်စ့. စ့သ့ၣ်တဖၣ်အံၤ ယမ့ၢ်တဃ့လၢယဝၤအသီတဂၤအံၤအိၣ်ဘၣ်န့ၣ် ယကဘၣ်လဲၤဃ့ဖဲလဲၣ်. ယကလဲၤန့ၢ်ဒီးစ့ဖဲလဲၣ်. ယဝၤအသီတဂၤအံၤ မ့ၢ်တဲဆါယၤ မ့ၢ်အ့န့ၢ် မ့ၢ်ဒူမ့ၢ်ကလၤယၤ မ့ၢ်မၤဒၢၣ်ယၤနာ်က့သ့ၣ်န့ၣ် ယကဘၣ်တူၢ်လီၤ. အ့ဟ့ၣ်နၤ, မ့ၢ်အဲၣ်ဒိးမၤဒၢၣ် အဲၣ်ဒိးမၤသံန့ၣ် မၤသံဒၣ်ဝဲ, ယကတူၢ်ဒၣ်ဝဲတ့ၢ်တ့ၢ်. အရ့ဒိၣ်လၢယဖိခွါဒိၣ် ကထူၣ်ဖျဲးထီၣ်လၢတၢ်ဒုးဃာ်အဆိးပူၤလီၤတမ့ၢ်ဧါ. ပှၤမ့ၢ်တဲယၤလၢယၤအံၤ ယမ့ၢ်ပိာ်မုၣ်တဂၤလၢသူၣ်ကတၢသးကတၢ, တနာ်ယမဲာ်ဒိၣ်, ဘၣ်ဆၣ်သနာ်က့ မ့ၢ်ဘၣ်ဆၢထီၣ်ဒီးယဖိသ့ၣ်ဒီး ယမ့ၢ်ဘၣ်ဖုလီၤလၢတၢ်သူၣ်ကတၢသးကတၢအနိၣ်ပူၤနၤအံၤသ့ၣ်န့ၣ် ယကဖုလီၤလီၤ. ယဝၤသံဝံၤအလီၢ်ခံန့ၣ် ယဘၣ်ကိၢ်ဘၣ်ဂီၤဒၣ်လၢယဖိခွါသ့ၣ်အဂီၢ်, ဖဲလဲၣ် ကျိၣ်ဖိစ့ဖိ, ကျိၣ်ဖိစ့ဖိလၢယစူၤဃာ်လၢအဝဲဃုပာ်န့ၢ်ယၤသ့ၣ်တဖၣ်န့ၣ်, ထဲယကူစါယါဘျါအီၤန့ၣ် လၢာ်ဝံၤဖဲန့ၣ်လီၤတမ့ၢ်ဧါ. ဘျီဒုန့ၣ် တၢ်ကီတၢ်ခဲဟဲအိၣ်ထီၣ်ဒီဒူၣ်မ့ၢ်ဧါ, ဒ်သိးယတဲပၠးနသုဖဲမုၢ်ကၢၤန့ၣ်, ဒ်သိးဒီးတၢ်ကီတၢ်ခဲအကွ့သ့ၣ်တဖၣ်အံၤ ယကဘှါစဲအီၤ ယကဖံးစဲအီၤကန့ၢ်အဂီၢ်န့ၣ် ယဟံးယဝၤလီၤနီၤ. ဘၣ်ဆၣ်သနာ်က့ ယမ့ၢ်တဲကကါအံၤန့ၣ် ပၢ်ဝန်းကျင်သ့ၣ်ပှၤအါဂၤန့ၣ် အဝဲသ့ၣ်ကနံၤဘၣ်ယၤလီၤ. ဘၣ်မနုၤဃိလဲၣ် အဝဲသ့ၣ်ကတဲဝဲဒၣ်လၢ ကျဲအဘိဘိမ့ၢ်နီၤ, ဖံးစဲသ့လၢကျဲအဘိဘိ, တလိၣ်နဟံးနဝၤအသီဘၣ်နၤအံၤသ့ၣ်န့ၣ်, အကွ့သ့ၣ်နၤသ့ၣ်တဖၣ်အံၤန့ၣ် နဃုအီၣ်ဃးအီၣ် ဘျီဒုန့ၣ် နလီၤဂ့ၤန့ၣ်လီၤမ့ၢ်နီၤ, လၢယိယိသးသးဖိ, အခါအံၤဟီဒုန့ၣ် ဟးဟံးက့ၤလၢဖိဒိၣ်မုၣ်ဝၤ မနုၤဒုနၤဒု, ပှၤကတဲယၤကါန့ၣ်ဒီး ပှၤကနံၤဘၣ်ယၤလီၤမ့ၢ်နီၤ. ယဖိခွါအပၢ်န့ၣ် အကဲဝဲဒၣ်ပဒိၣ်ပှၤမၤတၢ်ဖိတဂၤတမ့ၢ်ဧါ. ဖဲလၢအအိၣ်မူခါဒု ပအိၣ်ဘၣ်ဝဲဒၣ်လၢ ပဒိၣ်အဟံၣ်, ပဒိၣ်အတန်းလျားမ့ၢ်နီၤ, ပှၤပာ်ဝဲဒၣ်ပဒိၣ်ဟံၣ်ဖိဃီဖိမၤတၢ်ဖိသ့ၣ်တဖၣ်န့ၣ် ပှၤသူၣ်ထီၣ်န့ၢ်ဝဲဒၣ်တကဆိးတကဆိးမ့ၢ်နီၤ. ဖဲန့ၣ်ယအိၣ်ဘၣ်ဒံးလၢဟံၣ်လၢဃီဖဲန့ၣ်ဒံးမ့ၢ်နီၤ. တုၤလၢယဝၤသံဝံၤအလီၢ်ခံန့ၣ် ပှၤဖံးတၢ်မၤတၢ်ဖိအခိၣ်န့ၣ် တၢ်ကလုၢ်လီၤတထံၣ်ဃီလီၤ. ကဘၣ်ပျဲန့ၣ်လီၤ, ကဘၣ်ပျဲန့ၣ်လၢအချ့လီၤ. ဘၣ်မနုၤဃိလဲၣ်န့ၣ် ပှၤမၤတၢ်ဖိလၢအသီတဒူၣ်ကဟဲနုာ်လီၤနီၤ, ဟံၣ်ဖိဃီဖိလၢအသီတဒူၣ်န့ၣ် ကဟဲနုာ်လီၤအိၣ်လီၤ. နၤန့ၣ် နတဘၣ်ဆၢလၢပဒိၣ်တၢ်ဖံးတၢ်မၤလၢၤဘၣ်, နဝၤသံလံအဃိသတးန့ၣ်. ဖဲန့ၣ်အဆၢကတီၢ်ခါန့ၣ် မတဂၤကမၤစၢၤယၤလဲၣ်. ယဘူးတံၢ်ဆွေမျိုးအီၤဒီး ခီဖျိလၢညါခါယရ့ဘၣ်ဝဲသ့ၣ်လၢ တအိၣ်တဆ့ ယကွၢ်တလီၤဝဲသ့ၣ်အဃိန့ၣ် အခါအံၤအဝဲသ့ၣ်တမၤစၢၤယၤနီတဂၤယဲၢ်ဘၣ်. ယကဘၣ်လဲၤဃ့တၢ်မၤစၢၤဖဲလဲၣ်. ဟံၣ်ဃီလၢယကအိၣ်န့ၣ်တဲတဂ့ၤ. မ့ၢ်ယကဘၣ်လဲၤအိၣ်ဘၣ်ဖဲလဲၣ်န့ၣ်မးန့ၣ် ယတကျၢၤနီတမံၤဘၣ်, ယတသ့ၣ်ညါနီတမံၤဘၣ်. စးထီၣ်လၢယဝၤသံဝံၤအလီၢ်ခံန့ၣ် ယမံတန့ၢ်ဘၣ်. ယမံတန့ၢ်ဘၣ်အံၤန့ၣ် တုၤလၢအခါအံၤလီၤ. ခီဖျိလၢတၢ်ကီတၢ်ခဲတၢ်ဖှီၣ်တၢ်နးသ့ၣ်တဖၣ်အံၤန့ၣ် အိၣ်ဝးတရံးယၤဃုယကိာ်ဘိလံအဃိသတးဒီးနီၤ, တၢ်ကမၣ်တခါလၢယတကြၢးမၤဘၣ်န့ၣ် ယသ့ၣ်ညါလံတက့ၢ် ဘၣ်ဆၣ်သနာ်က့န့ၣ် ယမၤဘၣ်အီၤလီၤ. လၢယဖိခွါသ့ၣ်အဂီၢ်ဒီး ယတၢ်မၤဝဲအံၤန့ၣ် ကကဲထီၣ်တၢ်မဲာ်ဆံးနါဆံး တၢ်မဲာ်ဆှးလၢအဝဲသ့ၣ်အဂီၢ်, ဘၣ်ဆၣ်သနာ်က့န့ၣ် မ့မ့ၢ်လၢယၤဟီဒုန့ၣ်နီၤ, ဒ်သိးဒီးယဖိသ့ၣ်ကအိၣ်ဘၣ် ကအီၣ်ဘၣ်မုာ်မုာ်ခုၣ်ခုၣ်အဂီၢ်န့ၣ်နီၤ, ယသိးသ့ၣ်လၤကပီၤ ယဂုဏ်သိက္ခာသ့ၣ်တဖၣ်အံၤမးန့ၣ် ယတကွၢ်အီၤလၢၤဘၣ်နီၤ. ယတၢ်အိၣ်မူတဃၣ်ညါအံၤန့ၣ် ကဘၣ်မ့ၢ်လၢယဖိခွါသ့ၣ်အဂီၢ်လီၤနီၤ. ယမ့ၢ်တဲကကါအံၤန့ၣ် ပှၤကနံၤဘၣ်ယၤဒီးလီၤနီၤ. ကတဲဝဲဒၣ်လၢ နမ့ၢ်ဟံးဟီဒုဒီး ဟံးဘၣ်လၢ ပှၤမါတအိၣ်ဘၣ်မးနီၤ, ဟံးဘၣ်လၢပှၤဖိသၣ်ခွါသ့ၣ်ဧါဒိ, မ့တမ့ၢ်ဘၣ်ဒီး ဟံးဘၣ်လၢပှၤခွါကမဲသ့ၣ်ဧါ, ဖိသၣ်ခွါပှၢ်သ့ၣ်ဧါ, လၢလိၤလိၤကိၤကိၤလၢတၢ်နီၤတၢ်ဘျးတအိၣ်ဘၣ်န့ၣ်မးနီၤ, ဟံးဘၣ်မး. မ့ၢ်အဝဲသ့ၣ်တဲတၢ်န့ၣ်ဘၣ်က့ၤ, ဘၣ်ဆၣ်သနာ်က့န့ၣ် မ့မ့ၢ်လၢယၤဟီဒုန့ၣ် ယအဲၣ်ဒိးတဲကါအံၤ, ယမ့ၢ်ဟံးဖိသၣ်ခွါပှၢ်နီၤ, ပှၤခွါကမဲသ့ၣ်ဧါမနုၤလဲၣ်, ပှၤဖိသၣ်ခွါမနုၤလဲၣ်, ယမ့ၢ်ဟံးန့ၣ်သ့, ဘၣ်ဆၣ်သနာ်က့န့ၣ် အဝဲသ့ၣ်တၢ်အိၣ်သးအဆင့်တပြည့်ဘၣ်, အဝဲသ့ၣ်နာ်မ့ၢ်ယၤဒံးဘၣ်ကိးဂၤဂၤန့ၣ်, တၢ်ဖံးအီၣ်မၤအီၣ်အဆင့်မ့ၢ်တပြည့်ဘၣ်ဘျီဒုန့ၣ်, လၢယဖိခွါသ့ၣ်တဖၣ်အံၤအဂီၢ်နၤအံၤသ့ၣ်န့ၣ် တမ့ၢ်လၢအဆင့်ကပြည့်ယဘၣ်နီၤ. ဘၣ်မနုၤဃိလဲၣ်န့ၣ်, ယကအိၣ်ကဆိးအဂီၢ် တၢ်လီၢ်တၢ်ကျဲနၤအံၤသ့ၣ်န့ၣ် တမ့ၢ်လၢကအိၣ်က့ဘၣ်. ခီဖျိလၢ ယဟံးက့ၤဝဲဒၣ်ယဖိဒိၣ်မုၣ်အဝၤနီၤ, ယအဲၣ်ဘၢယဝၤဒီးယဖိဒိၣ်မုၣ်အဝၤအံၤန့ၣ်, ယၤဟီဒုန့ၣ် ယတၢ်ပာ်သးအိၣ်ဒ်အံၤ, အဝဲသ့ၣ်န့ၣ် ကဲဝဲဒၣ်ဟံၣ်ဖိဃီဖိတဒူၣ်လၢကဟဲနုာ်လီၤအိၣ်က့ၤဝဲဒၣ်ယဝၤအလီၢ်မးနီၤ, အဝၤန့ၣ် ကဟဲနုာ်လီၤဝဲဒၣ်တၢ်မၤဖဲဖဲအံၤဘျီဒုန့ၣ်, ကဘၣ်တီခိၣ်ရိၣ်မဲက့ၤဝဲဒၣ်တၢ်ဖံးတၢ်မၤလၢယဝၤအလီၢ်. ဖဲန့ၣ်ဒီးယဃ့ဝံသးစူၤဝဲသ့ၣ်လၢယကအိၣ်တနွံတလါဖိဒီးယၤဒီးနီၤ. ဖဲန့ၣ်မ့ၢ်ဘၣ်တဲဒီး ယမၤကမၣ်ဘၣ်, ဒီးယအဲၣ်ဘၢဘၣ် အဝၤဒီး ယအဲၣ်ဘၢဘၣ်ယဝၤဒီးအဝၤန့ၣ်မ့ၢ်နီၤ. ဖဲန့ၣ်အခါန့ၣ် အဝဲသ့ၣ်ဟဲနုာ်လီၤအခါန့ၣ် ယဝၤန့ၣ် အသးသမူအိၣ်ဒံး ဘၣ်ဆၣ်နာ်အံၤဟူးဂဲၤဒုတကဲလၢၤဘၣ်ယၤဒီးနီၤ, မံနီၤဝဲဒၣ်လၢလီၢ်မံပူၤန့ၣ်. ဖဲန့ၣ်ဒီးအမဲာ်ချံကျ့ၣ်ဃီၤလၢယအိၣ်ဘျးဘျးဘျးဒီး ယၤနၤအံၤသ့ၣ်န့ၣ် ယမဲာ်ချံလိၤဃီၤလၢအဝဲအိၣ်ယမ့ၢ်နီၤ, ယၤနၤအံၤသ့ၣ်န့ၣ် ယဃုပာ်အကျိၤအကျဲ ယသ့ၣ်ညါပာ်စၢၤလံမ့ၢ်နီၤ, တၢ်ကီတၢ်ခဲသ့ၣ်တဖၣ်န့ၣ်န့ၣ် ယၤအံၤယကဲဝဲဒၣ်မိၢ်တဂၤလီၤ. ပှၤမ့ၢ်တဲယၤလၢ ပှၤမ့ၢ်တဲယၤကလဲၣ်ကလဲၣ်ဂ့ၤန့ၣ် ယတခဲဘၣ်. လၢယဖိသ့ၣ်တဖၣ်အံၤအဂီၢ်န့ၣ်ဧါ, တၢ်လၢတၢ်သူၣ်ကတၢသးကတၢအနိၣ်အံၤန့ၣ် လီၤပျံၤထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် ယကဘံၣ်လီၤယမဲာ်ချံဘျီဒုန့ၣ် ယကဖုလီၤတ့ၢ်တ့ၢ်လီၤ. ယကဘၣ်စဲးအိၣ်မူဒံးလၢ တၢ်သူၣ်ကတၢသးကတၢအနိၣ်ပူၤအံၤဒံးလီၤ. ယၤန့ၣ် ယမ့ၢ်လဲၤလၢစ့ပူၤမ့ၢ်ဂ့ၤ, ယမ့ၢ်ဟးထီၣ်လၢတၢ်ချၢမ့ၢ်ဂ့ၤ, ယမ့ၢ်မၤတၢ်တမံၤဂ့ၤတမံၤဂ့ၤန့ၣ်, ပှၤကွၢ်စူၣ်ကွၢ်လံာ်ယၤ, ပှၤတဲခူသူၣ်အီၣ်ယဂ့ၢ်ယကျိၤ, ယတၢ်လိၣ်မ့ၢ်အိၣ် ယမ့ၢ်တဲတၢ်ဒီးပှၤနၤအံၤသ့ၣ်န့ၣ်, ပှၤတဲက့ၤတၢ်ဒီးယၤမုာ်မုာ်တမုာ်မုာ် ကၢ်သိးဒီးပှၤသးဘၣ်အၢယၤ, မ့ၢ်တတူတတၢ်န့ၣ် အဝဲသ့ၣ်ဘၣ်ဟီဧါ, မ့ၢ်တကြၢးကွီၢ်ဒီးအဝဲသ့ၣ်ဘၣ်ဟီဧါ, အဝဲသ့ၣ်တၢ်ကွၢ်ယၤသ့ၣ်တဖၣ်န့ၣ် လီၤဂာ်ကၢ်သိးဒီး ယဘၣ်အၢဘၣ်သီလၢအဝဲသ့ၣ်ဂီၢ်ဟီဧါနီၤ. ဘၣ်ဆၣ်သနာ်က့ ယၤတဂၤ ယအိၣ်မူ ယတခဲဘၣ်, ယလဲၤတၢ်ယကစၢ်, ယအိၣ်တၢ်ယကစၢ်, တၢ်မၤမ့ၢ်အိၣ်ယမၤ, တၢ်အီၣ်မ့ၢ်အိၣ်ယအီၣ်, ယခဲလၢယဖိသ့ၣ်အဂီၢ်လီၤနီၤ. ယံာ်ထီၣ်ယံာ်ထီၣ်ဘျီဒုန့ၣ် ယဝၤဖိသၣ်န့ၣ်မ့ၢ်နီၤ, ယဝၤအသီတဂၤအံၤန့ၣ် အဝဲတဲဖျါထီၣ်ယၤပျီပျီလီၤမ့ၢ်နီၤ. အဝဲတဲဖျါထီၣ်ယၤလၢ သးကက့ၤလၢသးမါအိၣ်လီၤ. သးကက့ၤလၢသးဒံၣ်သးဖိအိၣ်လီၤယၤဒီးနီၤ. သးပီၣ်န့ၢ်နၤဘျဲလံ. သးအဲၣ်ဒိးက့ၤလၢသးဖိသးမါအိၣ်လံယၤဒီးနီၤ. သးသွံၣ်သးထံန့ၣ် အခါအံၤမးသးသ့ၣ်ညါဘၣ်လၢ သွံၣ်ထံန့ၣ် ကတိၤတၢ်မ့ၢ်နီၤ. အဃိသတးန့ၣ် ယလီၤဖးဒီးယဖိသ့ၣ်တကဲဘၣ်အဃိသတးန့ၣ် ယကက့ၤပီၣ်ဝံၤဒီးယမါလီၤမ့ၢ်နီၤ. ယဝၤဖိသၣ်န့ၣ် တဲဖျါထီၣ်ယၤကန့ၣ် ယၤနၤအံၤသ့ၣ်န့ၣ် ယအၢၣ်လီၤလီၤ. ဂ့ၤလံယၤဒီးနီၤ သ့လီၤ. ဘၣ်ဆၣ်သနာ်က့ဒုး နမ့ၢ်ကက့ၤလၢနမါသးပှၢ်အိၣ်သပှၢ်ကတၢၢ်ဟီဒုန့ၣ် နကဘၣ်ဟ့ၣ်ယၤ နံၣ်နၤက့က့မ့ၢ်နီၤ. ခီပညီန့ၣ် ယဘၣ်အိၣ်တီၢ်ဒီးယဖိသၢဂၤဒီး ယဟံးဒီးနၤအံၤန့ၣ် ယမံၤဟးဂီၤဘၣ်က့တမ့ၢ်ဧါ. အဃိသတးန့ၣ် နဘၣ်ဟ့ၣ်ယၤတၢ်နံၣ်နၤက့အလုၢ်အပှ့ၤက့သၢ. အဝဲနၤအံၤသ့ၣ်န့ၣ် အဝဲအၢၣ်လီၤဝဲဒၣ်လၢ ဘၣ်ဃးလၢနံၣ်နၤက့ တၢ်ပှ့ၤသ့ၣ်တဖၣ်န့ၣ် တလိၣ်နကိၢ်ဘၣ်, ယကဟ့ၣ်လီၤနၤလၢလၢပှဲၤပှဲၤလီၤ. ဘၣ်ဆၣ်သနာ်က့န့ၣ်နီၤ ယဟ့ၣ်လီၤနၤမ့ၢ်ဝံၤဟီဒုန့ၣ် နၤဒီးယၤန့ၣ် ပတဘၣ်ဆၢဘၣ်ကွၢ်လိာ်သးနီတမံၤလၢၤဘၣ်ဒီး လၢခံနၤအံၤသ့ၣ်န့ၣ် နတဘၣ်လိၣ်ဟဲဃ့ယၤ နံၣ်နၤက့သ့ၣ် ကျိၣ်ဖိစ့ဖိ တၢ်ကီတၢ်ခဲမ့ၢ်အိၣ်တမံၤဂ့ၤတမံၤဂ့ၤန့ၣ် နတဘၣ်လိၣ်ဟဲပာ်သဲးဒီးယၤ ဟဲပၢၢ်ထီၣ်နီတဘျီလၢၤတဂ့ၤမ့ၢ်နီၤ, ဟဲမၤဘၣ်ကွၢ်ဘၣ်ဆၢဘၣ်ဃးနသးဒီးယၤနီတစဲးလၢၤတဂ့ၤ. အဝဲတဲယၤဒ်န့ၣ် ယၤနၤဂ့ၤသ့ၣ်န့ၣ် အိၣ်ခ့လီၤယၤဒီးနီၤ. အရ့ဒိၣ်လၢနကဟ့ၣ်ယၤနံၣ်နၤက့ ကျိၣ်ဖိစ့ဖိသ့ၣ်တဖၣ်န့ၣ်လီၤ. ဘၣ်မနုၤဃိလဲၣ် ယဘၣ်ဃ့အီၤက့ယၤအံၤန့ၣ် ယအိၣ်ဒီးယဖိသၢဂၤဒံးတမ့ၢ်ဧါ. ဘျီဒုန့ၣ် ယကဘၣ်သူၣ်ထီၣ်ယတၢ်အိၣ်မူ, ယကဘၣ်ဟးလီၤဝံၤလၢဟံၣ်တဖျၢၣ်အံၤပူၤဘျီဒုန့ၣ် ယကဘၣ်သူၣ်ထီၣ်ယတၢ်အိၣ်မူ, ယကဘၣ်ဟးငါအိၣ်ဟံၣ်ငါအိၣ်ဃီ ကလၢာ်ကျိၣ်လၢာ်စ့ခဲလၢာ်ခဲဆ့လီၤတမ့ၢ်ဧါ. အဃိသတးဒီး ယဆိကမိၣ်လၢ ယဃ့အီၤကျိၣ်ဖိစ့ဖိသ့ၣ်တဖၣ်အံၤန့ၣ် အကြၢးလီၤ. ဖဲန့ၣ်ယစံးအီၤလၢ မ့ၢ်ကၢ်န့ၣ် တုၤလၢနတဲယၤတမီၢ်ညါအံၤဘျီဒုဒီး နတဲသကိးဒီးနဖိနမါသ့ၣ်ဝံၤလံသၢ. ဘျီဒုန့ၣ် အဝဲတဲက့ၤယၤလၢ ယတဲသကိးဒီးယမါဝံၤအဃိသတးန့ၣ် ယဟဲတဲနၤတၢ်သ့ၣ်တဖၣ်အံၤန့ၣ်, မ့ၢ်တဝံၤဘၣ်ဒီး ယကဟဲတဲနၤကါအံၤဝဲလဲၣ်. မ့ၢ်ကၢ်န့ၣ် နံၣ်နၤက့ကျိၣ်ဖိစ့ဖိလၢယဃ့နၤသ့ၣ်တဖၣ်အံၤန့ၣ် နမါသးပှၢ်မး တူၢ်လိာ်ဝဲဒၣ်သ့ဧါ. တၢ်သ့ၣ်တဖၣ်အံၤန့ၣ် အတူၢ်လိာ်ဝဲဒၣ်ခဲလၢာ်လီၤ. ယတဲသကိးတၢ်ဒီးအဝံၤလံ. ဘၣ်ဆၣ်သနာ်က့န့ၣ် ကၢ်သိးယဃ့နၤတၢ်အၢၣ်လီၤဖဲမုၢ်ကၢန့ၣ် ယဟ့ၣ်လီၤနၤစ့သ့ၣ်တဖၣ်အံၤမ့ၢ်ဝံၤဘျီဒုန့ၣ် နကဘၣ်စံၣ်လီၤဝံၤလၢဟံၣ်တဖျၢၣ်အံၤပူၤ, မ့ၢ်ဝံၤဘျီဒုန့ၣ် နတဘၣ်ဘၣ်ဆၢဘၣ်ကွၢ်ဒီးယၤနီတမံၤလၢၤဘၣ်. နမၤမ့ၢ်န့ၢ်ဒ်န့ၣ်န့ၣ် ဝံၤလီၤ စ့လီၤ. မ့မ့ၢ်လၢယၤအီၤဒုန့ၣ် ယကွၢ်ဝဲဒၣ်ယဖိခွါသ့ၣ်ဂီၢ်ဘျီဒုဒီး ယတဲအီၤတလိၣ်ဘၣ်. အရ့ဒိၣ်လၢကျိၣ်ဖိစ့ဖိလီၤနီၤ. မ့ၢ်ကၢ်န့ၣ် ဟ့ၣ်လီၤယၤတၢ်ဆၢကတီၢ်နီၢ်တသီခံသီ, သ့လီၤတဲဝဲဒၣ်နီၤ. နကဟံးခံသီအသၢသီအသ့လီၤ. ဘၣ်ဆၣ်သနာ်က့တနွံညါအံၤတီၢ်ပူၤဒု နကဘၣ်စံၣ်လီၤန့ၢ်ယၤတုၤလၢအန့ၢ်မးနီၤ. စးထီၣ်ဖဲန့ၣ် ယသ့ၣ်နီၣ်ဝဲနီၤ, တၢ်ဘံၣ်တၢ်ဘိၣ်သ့ၣ်လၢအအိၣ်ဒီးယၤသ့ၣ်တဖၣ်န့ၣ်မးနီၤ, ဒီးယဝၤအိၣ်မူဒံးခါပှ့ၤပာ်ဝဲဒၣ် စပွဲသ့ၣ် ကလဲၤထဲသ့ၣ် ဘံဒိးသ့ၣ်မနုၤသ့ၣ်မးနီၤ, ဟံၣ်လီၢ်ခံ လီဘံၣ်လီခီ ယသ့ၣ်နီၣ်ဝံၤခဲလၢာ်ခဲဆ့လီၤ. ဘၣ်မနုၤဃိလဲၣ်န့ၣ် တၢ်သ့ၣ်တဖၣ်အံၤန့ၣ် နမ့ၢ်ပျၢ်အိၣ်လၢဃၣ်ဃၢၤ နမ့ၢ်သူၣ်ထီၣ်ဟံၣ်လၢအသီနၤအံၤသ့ၣ်န့ၣ် နမ့ၢ်ဘၣ်ပှ့ၤန့ၣ် လၢာ်ကျိၣ်လၢာ်စ့ဒီဒူၣ်ညါတမ့ၢ်ဧါနီၤ. အဃိသတးန့ၣ် ယဆှံလီၤလၢတဲပူၤ ယဘိၣ်ထီၣ်ဃာ်တဘိၣ်တဘိၣ်တဘိၣ်ဝံၤခဲလၢာ်ခဲဆ့ဘျီဒုန့ၣ်နီၤ, တသီခံသီတီၢ်ပူၤန့ၣ် ယငါထီၣ်ဝဲဒၣ်ကါဟဲလဲၣ်ဖိတခိၣ်ဘျီဒုန့ၣ်, ယစးထီၣ်စံၣ်လီၤကွံာ်ဝဲဒၣ်လၢ တၢ်ယါပဒိၣ်အဟံၣ်တဖျၢၣ်ပူၤအံၤန့ၣ်လီၤ. စးထီၣ်ဖဲန့ၣ် ယပာ်လီၤယသးလၢ ယတၢ်အိၣ်မူအံၤန့ၣ် မ့ၢ်ဖှီၣ်မ့ၢ်ကီမ့ၢ်ခဲထဲလဲၣ်ဘၣ်ဆၣ်သနာ်က့န့ၣ် ယကဂုာ်ကျဲးစၢးဘျၢဖျိအီၤ တိဖျိအီၤတုၤလၢအန့ၢ်လီၤ. လၢယဖိသ့ၣ်တဖၣ်အဂီၢ်န့ၣ် ယမ့ၢ်ဘၣ်မၤမနုၤဒ်လဲၣ်ဂ့ၤ မနုၤဒ်လဲၣ်ဂ့ၤန့ၣ် ယကမၤခဲလၢာ်လီၤ. ယတမဲာ်ခိၣ်မဲာ်ဆှး ယတခဲပၣ်ဝဲက့ၤ ဟီၣ်ခိၣ်ကလံၤမုၢ်သ့ၣ်နၤသ့ၣ် ယတခဲတၢ်နီတမံၤဘၣ် ယကမၤခဲလၢာ်လီၤနီၤ. တုၤလၢပစံၣ်လီၤလၢကါလီၤဒုန့ၣ် ပဘၣ်လဲၤငါအိၣ်ဝဲဒၣ် ဟံၣ်ဖိပြဲးဖိတဖျၢၣ်လၢယၤကွဲးပူၤန့ၣ်နီၤ. ဟံၣ်ဖိဒဲဖိကၠီၣ်န့ၣ် အခိၣ်ဖျိနၢ်ဖျိ အဒူၣ်ကပၤသ့ၣ်ဖျိ လီၤအဲၣ်လီၤအီလၢာ်လံ. ပကတဲလၢဒဲဖိကၠီၣ်ဖိလၢ ဒဲဖိကၠီၣ်ဖိဂ့ၤဂ့ၤဝါဝါမးတမ့ၢ်ဘၣ်နီၤ, ဘူးကလီၤပှီၢ်လံ. ဘၣ်ဆၣ်သနာ်က့ ပဘၣ်အိၣ်ဆွံတၢ် ပဘၣ်အိၣ်သ့သ့ဘၣ်ဘၣ်ယၤဒီး မ့မ့ၢ်လၢယဖိခွါသၢဂၤန့ၣ်ဟီဒုန့ၣ် လၢအဒိၣ်ခံဂၤဒု မဲာ်ဆှးယ့ၢ်မးနီၤ, ဘၣ်ဟးက့ၤအိၣ်လၢဟံၣ်လီၤပူၤလီၤပှီၢ် ဟံၣ်ဖိဃဲ ဟံၣ်ဃးတပြဲးပူၤဒ်အံၤန့ၣ် အဝဲသ့ၣ်မဲာ်ဆှးယ့ၢ်. ဘၣ်ဆၣ်သနာ်က့ ယတဲဝဲသ့ၣ်လၢ ဖိသ့ၣ်ဧၢနီၤ, သုအိၣ်ဘၣ်ဒံးလၢဟံၣ်ဒံး, သုအိၣ်ဘၣ်လၢဟံၣ်ပူၤဒံး သုတဟးမံဘၣ်ဒံးလၢ တၢ်ပျီပူၤ, သုတဘၣ်ဟးဃ့အီၣ်တၢ်ဒံးဘၣ်န့ၣ် သုဘၣ်သးခုလံမးနီၤ, သုဘၣ်ပာ်ကဖၢလၢနသုသးလံ. ဖဲန့ၣ်နီၤ ယဟးပှ့ၤဝဲဒၣ်တဲဒၢတဲရၢသ့ၣ်မနုၤသ့ၣ်ဘျီဒုန့ၣ် ယဟးက့ၤဖးထီၣ်ဝဲဒၣ်ဟံၣ်ဒူၣ်ကပၤန့ၣ်, ယဖိခွါအဒိၣ်ခံဂၤန့ၣ် ကွၢ်ဝဲယၤဒ်အံၤန့ၣ်နီၤ, အတမၤစၢၤယၤတဖီၣ်စၢၤယၤတၢ်နီတမံၤဘၣ်. ယၤနၤအံၤသ့ၣ် ယတမၢဝဲသ့ၣ်ဘၣ်မးနီၤ, တၢ်အဝဲသ့ၣ်သူၣ်ဘၣ်ဒိသးဘၣ်ဒိလၢယဃိယၤနီၤ, သူၣ်ဆါသးဆါပၠးယၤ, အဝဲသ့ၣ်မဲာ်သၣ်ဘၣ်ဆံးလၢယဃိတမ့ၢ်ဧါ. ယမၢဝဲသ့ၣ်တဘူၣ်ဘၣ်, ယမၢသ့ၣ်အဝဲသ့ၣ်နၤအံၤသ့ၣ်န့ၣ် သးတတိၤဘၣ်. ယကျးထီၣ်ဝဲဒၣ်ဟံၣ်ဒူၣ်ကပၤဒီးတဲရၢသ့ၣ်နၤသ့ၣ်ဒီး ယဟးဘံတံၢ်ထီၣ်ဝဲဒၣ်ဒီး ပျံၤလၢအံၤလၢန့ၣ်မးနီၤ, ဒူၣ်သ့ၣ်နၤသ့ၣ်လၢအဖျိလၢအညါသ့ၣ်တဖၣ်န့ၣ် ဘၢထီၣ်ဝဲ, တၢ်ဟးလီၢ်နၤအံၤသ့ၣ်ဒ့ခိၣ်ဒ့ခံ, ယဘၣ်ဘှီဂ့ၤထီၣ်မၤဂ့ၤထီၣ်ခဲလၢာ်လီၤနီၤ. ယတၢ်အိၣ်မူပူၤအံၤန့ၣ် ယမ့ၢ်ပိာ်မုၣ်တဂၤလၢအကျၢၢ်ဝဲဒၣ်ခိၣ်မီၤထူလီၤ. သနာ်က့သ့ၣ်န့ၣ်နီၤ, တၢ်သ့ၣ်တဖၣ်အံၤန့ၣ် တဂၢၢ်တကျၢၤဘၣ်. တၢ်လၢထံထီၣ်သ့န့ၣ် ထံလီၤသ့လီၤန့ၣ် လၢညါခါန့ၣ် ယနၢ်ဟူလၢပှၤတဲလီၤ. အခါအံၤန့ၣ် ယကစၢ်ဘၣ်ကွၢ်ဆၢၣ်မဲာ်ဒီးယနီၢ်ကစၢ်သပှၢ်ကတၢၢ်လံန့ၣ်လီၤ. ယဟးထီၣ်ဝံၤလၢဝ့ၢ်တဖျၢၣ်န့ၣ်ပူၤဝံၤဘျီဒုန့ၣ်, ယဟးက့ၤပၠီအိၣ်က့ၤလၢဝ့ၢ်လၢအသီတဖျၢၣ်အပူၤမးနီၤ. ယဟးက့ၤအိၣ်အံၤဖဲအံၤဒု တၢ်သီလၢယဂီၢ်ခဲလၢာ်လီၤ. ဖဲန့ၣ်နီၤ ယဆၢတဲာ်လီၤသးလၢယကဘၣ်မၤတၢ်မၤလီၤ. တၢ်မၤမ့ၢ်တအိၣ်ဘၣ်ဒု တကဲထီၣ်ဘၣ်. ကျိၣ်ဖိစ့ဖိလၢ ယန့ၢ်လၢယဝၤအသီတဂၤအံၤအိၣ်သ့ၣ်တဖၣ်အံၤမးနီၤ, ယမ့ၢ်ဆ့ၣ်နီၤအီၣ်ဒ်အံၤလီၤဒီး ကလၢာ်န့ၢ်ယၤလီၤ. ဖဲန့ၣ်ယဟးဃုတၢ်မၤလၢခူပူၤဝ့ၢ်ပူၤန့ၣ်ယါဒီးနီၤ, ယတန့ၢ်တၢ်မၤနီတကၠိၢ်ဘၣ်, ယသူၣ်လီၤဘှံးယသးလီၤတီၤ ယသူၣ်စိာ်သးစိာ်ဘျီဒုန့ၣ်, ယထံၣ်ဝဲဒၣ်လၢသ့ၣ်တထူၣ်အခီၣ်ထံး, ပှၤကျးလီၤဝဲဒၣ်, ပှၤကွၢ်စုတိၤခီၣ်တိၤမးနီၤ, သရၣ်အပၣ်တံၣ်, ကွၢ်စုတိၤခီၣ်တိၤ, သရၣ်အပၣ်တံၣ်, ယလဲၤဃီၤဝဲဒၣ်လၢသရၣ်အပၣ်တံၣ်အိၣ်န့ၣ်နီၤ, အကိးယၤ, ဒ့မုၣ်, အသးဟီဒုန့ၣ် ကအိၣ်လၢ 60 လံ, အကိးယၤလၢဒ့မုၣ်, ဒ့မုၣ်, တၢ်ဂ့ၢ်ကီမနုၤဒုအိၣ်လဲၣ်, ယဘၣ်ဟီန့ၢ်နၤမနုၤဒုလဲၣ်. ဖဲန့ၣ်နီၤ, တဲဒၣ်ဟဲကၠီနစုညါသး, ယဟ့ၣ်လီၤယစုညါသးလီၤဒုန့ၣ်နီၤ, ဘ့ဒ့ၣ်သရၣ်ပှၤကွၢ်စုတိၤခီၣ်တိၤသရၣ်တဂၤအံၤနီၤ, သရၣ်ပၣ်တံၣ်တဂၤအံၤ, တၢ်လီၢ်ဃၢၤအနၢ်ဘူးယဲၢ်ဘၣ်ဒီး အဝဲဖူလဲၤဖူသူဝဲဒၣ်ယစုန့ၣ်နီၤ, အကွၢ်ထံဝဲ အကွၢ်ထံပသ့ယၤတထံၣ်န့ၣ်, ယကးရၣ်ဧၢ, တတီၤညါအံၤယ ကၣ်စးဒးမးနီၤ, ယတၢ်ဟဲဝံယကၣ်သ့ၣ်တဖၣ်အံၤ လီၤလၢအဖုၣ်ဆၢကတီၢ်တဲတဘၣ်ဘၣ်, လီၤလၢတၢ်တဂ့ၤတၢ်တဝါဘၣ်တဲတဘၣ်ဘၣ်ရၣ်ဧၢ, မ့ၢ်ယကဘၣ်မၤဒ်လဲၣ်, ယကဘၣ်မၤတၢ်ဖံးတၢ်မၤမနုၤဒ်လဲၣ်န့ၣ်, နဟီန့ၢ်ယၤ နဒွးန့ၢ်ဝဲယၤတထံၣ်. သရၣ်န့ၣ်ဖူလဲၤဖူသူယစုလီၤဒုန့ၣ် ကွၢ်ထံပၠးယမဲာ်တဘျီတဘျီလီၤဒုန့ၣ်, အဝဲဟးရိးထီၣ်ဝဲဒၣ် မ့ၢ်မနုၤဒ်လဲၣ်ယါဒီးနီၤ, အဝဲဟးကွဲးကွ့လ့ပာ်ကၢဝဲဒၣ်အလံာ်တဘ့ၣ်န့ၣ်လီၤဒုန့ၣ် အဝဲတဲယၤလၢနၤအံၤ, နၤအံၤ နတဂဲၤလိာ်ကွဲတၢ်တၤကျိၣ်တၤစ့နီတဘျီယၤ. တၢ်မ့ၢ်သးလၢယကွၢ်လၢနစုတိာ်ပူၤန့ၣ်ဒုး နမ့ၢ်ထိဆဲသ့ၣ် နမ့ၢ်ဂဲၤလိာ်ကွဲလောင်းကစားဘၣ်ဃးဒီးတၢ်တၤကျိၣ်တၤစ့န့ၣ် နၤအံၤနစံးဘှါယကထီၣ်မးနီၤ, အဝဲတဲယၤဒ်န့ၣ်. တမ့ၢ်ဘၣ် ယတဲဂ့ၤအီၤသရၣ်ဧၢ, ယနၢ်ဟူလၢပှၤဂဲၤလိာ်ကွဲစံးဘှါယ့, စံးဘှါယ့ဝဲလဲၣ် ပှၤဂဲၤလိာ်ကွဲတၢ်တၤကျိၣ်တၤစ့ ဆဲကနါသ့ၣ်မနုၤသ့ၣ်နီၤ, ဘၣ်ဃးတၢ်သ့ၣ်တဖၣ် တၢ်ဒိဖဲသ့ၣ်နၤသ့ၣ်တဖၣ်န့ၣ် အါတက့ၢ်ပှၤဖီၣ်လီၤလီၤမုၢ်, ပှၤကဲဒိၣ်တအိၣ်နီတဂၤမုၢ်, တနၢ်ဟူဘၣ်နီတဘျီလဲၣ်နီၤ. ဖဲန့ၣ်သရၣ်နၤဘူတဂၤအံၤမးနီၤ, သရၣ်ပၢ်တံၢ်တဂၤအံၤဟီဒုန့ၣ် အဝဲတဲက့ၤယၤလၢတမ့ၢ်ဘၣ်, ယကွၢ်နစုတိာ်န့ၣ် ဟဲဖျါထီၣ်ကါအံၤလီၤ. နမ့ၢ်ထိတၢ်တမံၤတမံၤဒုး တနံၣ်ညါအံၤတီၢ်ပူၤန့ၣ် နပေါင်ကိန်းအိၣ်မးနီၤ, တနံၣ်ညါဝဲလဲၣ် တလါညါအံၤတီၢ်ပူၤန့ၣ် နပေါင်ကိန်းအိၣ်လီၤ, နစမ်းပြဝမးနီၤ. ဒ့မုၣ် အဝဲတဲယၤဒ်န့ၣ်ဘျီဒုး အၢ ဒီးယၤနၤအံၤသ့ၣ် ပအဲၣ်နၤအဲၣ်နၤအီၤက့ဘၣ်နီၤ, သရၣ်တဂၤအံၤ ခိၣ်ကျိနၢ်ကျိဘျီဒုန့ၣ်နီၤ, သးနံၣ်ကအိၣ်လၢ 60 လံ, အဝဲကိးယၤလၢဒ့မုၣ်ဘျီ ဖူလဲၤပသ့ဝဲယစုညါသးထံၣ်န့ၣ် လီၤတဲာ်စါလဲၣ် အဝဲတဲယၤ, လီၤတဲာ်သၢမၢ, သၢမၢဒီးယဟ့ၣ်လီၤ, ဟ့ၣ်လီၤလီၤယဟးက့ၤနီၤ, ယဟးက့ၤလၢတၢ်သူၣ်စိသးစိပူၤဘျီဒုန့ၣ် ယထံၣ်ဝဲဒၣ်ပှၤဆါဝဲဒၣ်ထံမးနီၤ, တၢ်ဝဲအံၤဒုးတလီၤဂာ်ဒ်သိးလၢတၢ်ဂီၤမူပူၤဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, ပှၤဆါဝဲဒၣ်ထံ, ဖဲန့ၣ်ယလဲၤထလၢက့ၤပှၤဆါထံန့ၣ်လံနီၤ. ဖဲန့ၣ် ယနီၣ်ထီၣ်ဘၣ်အံၤလၢ သရၣ်တဲယၤလၢ နထိဝဲမးနီၤ, ထိဆဲဧါ ထိထံဧါ ဂဲၤလိာ်ကွဲဘၣ်တၢ်တၤကျိၣ်တၤစ့သ့ၣ်မးနီၤ, နလဲၤထီၣ်လဲၤထီသ့မးနီၤ, နပေါင်သ့ယါဒီး, ဖဲန့ၣ်ယနီၣ်ထီၣ်ဘၣ်သရၣ်တဲယၤဒၣ်အံၤဘျီဒုန့ၣ်, ဒ်လဲၣ်ဒ်လဲၣ်ဂ့ၤဒုး ယကစၢ်ကွၢ်တထံၣ်ဧါနီၤ. ဖဲန့ၣ်လၢယစုလိၤဒီး စ့အိၣ်ဒီးကိၣ်လိၣ်ဒီးက့မးနီၤ, ယန့ၢ် ပကတဲယၤလဲၣ်, အဝဲအနစ်နာကြေးလၢယဝၤတဂၤန့ၣ်အိၣ်န့ၣ်မးနီၤ, စ့ဒူၣ်န့ၣ်အိၣ်လၢယစုပူၤဒီကိၣ်လိၣ်ယဲအဃိသတးန့ၣ် ယလဲၤ, ယဟးက့ၤကဒါအံၤမးနီၤ, ယဘၣ်ဟးက့ၤကဒါအံၤလီၤဒုန့ၣ် ထံကစၢ်န့ၣ်တဲယၤ ဖဲလဲၣ်နီၤ, ကထိထံဧါ, ကထိထံဧါဒီးနီၤ, အကွဲးဖဲလဲၣ်တဘ့ၣ်လဲၣ်ဂ့ၤမးနီၤ, ယွ့န့ၢ်ယၤတထံၣ် ကွၢ်လၢနယွ့န့ၣ် ထံကစၢ်န့ၣ် အဝဲကွၢ်န့ၢ်ယၤလၢအဝဲစဲးဝဲဒၣ် နလဲၣ်ကးဒိၣ်ခးကဝၤအဲၣ်ခယၤမနုၤလဲၣ် ပှၤထိထံဒူၣ်န့ၣ် ယတကျၢၤက့ဘၣ်မးနီၤ. ထံကစၢ်န့ၣ် အဝဲယွ့န့ၢ်ယၤလီၤ. အဝဲတဲဒၣ်အိၣ်ဝဲဒၣ် မ့ၢ်ပေါင်န့ၣ် ပေါင်ဝဲဒၣ်အကလီၢ် 1000 ဧါ, မ့ၢ်အကလီၢ် 100 တၢ်ဧါ, ကမၤဖဲလဲၣ်တခါလဲၣ်ယၤဒီးနီၤ, ထံကစၢ်န့ၣ်ကယၤ, ယတဲအီၤမၤလၢအဒိၣ်ကတၢၢ်န့ၣ် ဖဲန့ၣ်ထံကစၢ်န့ၣ် အဝဲထဲလီၤန့ၢ်ယၤဝဲလၢအဒိၣ်ကတၢၢ်တခါန့ၣ်နီၤ, ဘျီယဟ့ၣ်လီၤဝဲစ့လီၤဒုန့ၣ်, ယဟ့ၣ်လီၤအီၤ ယဟံၣ်လၢယငါအိၣ် ဒဲဖိကၠီၣ်တဖျၢၣ်န့ၣ် အကျိၤအကျဲမံၤသ့ၣ်မးနီၤ, လိပ်စာသ့ၣ်ဝံၤဘျီဒုန့ၣ် ယဟးက့ၤ, ယဟးက့ၤလီၤဒုန့ၣ်နီၤ, လၢမုၢ်နၤခီဆၢကတီၢ်န့ၣ် ယမံတန့ၢ်ဘၣ်, ယပာ်ထီၣ်စုလၢယခိၣ်ဒိသၣ်လိၤဘျီဒုန့ၣ် ယကဘၣ်မၤဒ်လဲၣ် ကျိၣ်ဖိစ့ဖိသ့ၣ်တဖၣ်အံၤဒုး, ယမ့ၢ်ဆ့ၣ်နီၤအီၣ်ယၤအံၤဒုး ကလၢာ်န့ၢ်ယၤလီၤ. လဲၤဃုတၢ်မၤအီၤဒီး တန့ၢ်တၢ်မၤနီတကၠိၢ်ဘၣ်, ဃုဘၣ်တၢ်မၤကီတၢ်ဒုး, ဘၣ်မၤဒ်လဲၣ် စ့သ့ၣ်တဖၣ်အံၤဒုး ယကဘၣ်ယဲလီၤအီၤတကၠိၢ်ကၠိၢ်ဒၣ်အံၤ, မၤကဒီးလၢခံတနံၤဘျီဒုန့ၣ်နီၤ, အဝဲဒၣ်ဖဲပဟံၣ်မဲာ်ညါန့ၣ် မုၢ်ဂၤအိၣ်တဂၤယဲ မုၢ်ဂၤမၢ်တဲာ်န့ၣ် အဝဲဟဲလၢယအိၣ်ဘျီဒုး အဝဲတဲဖိဒိၣ်မုၣ်သ့ၣ် နသုဟဲပျၢ်အူသီသီလီၤဧါ, သီသီလီၤမုၢ်မုၢ်ဂၤ, ဒီး ဖဲဟံၣ်တဖျၢၣ်အံၤန့ၣ် ပှၤတငါအိၣ်လၢၤဘၣ်ဖးယံာ်လံ, မုၢ်ဂၤတဂၤအံၤမၤသးအသူၣ်ဂ့ၤသးဝါနီၤ အမုာ်ယဲ, အဝဲတဲယၤလၢမ့ၢ်လိၣ်တမံၤမံၤဒီးတဲနီၤဖိဒိၣ်မုၣ်နီၤ, မ့မ့ၢ်လၢစ့န့ၣ် နသ့ၣ်ညါလံဧါ, မ့ၢ်မုၢ်ဂၤ ယသ့ၣ်ညါလံ. ဖဲန့ၣ်နီၤ မုၢ်ဂၤလၢယဟံၣ်မဲာ်ညါ မုၢ်ဂၤမၢ်တဲာ်န့ၣ် အဝဲတီထီၣ်ဝဲဒၣ်ဒီးတၢ်ဒိးတတၢမးနီၤ လၢအခိၣ်သၣ်ဃံလိၤန့ၣ် တီထီၣ်ဝဲဒၣ်လီၤဒီး ယတဲအီၤ, တမ့ၢ်ဘၣ်မုၢ်ဂၤ, နကလဲၤဖဲလဲၣ်, ဒီးယကလဲၤတီဆါတၢ်ဒိးတထံၣ်ဧါ ဖိဒိၣ်မုၣ်, တၢ်အံၤ မ့ၢ်မၤမးအီၣ်ဘၣ်လီၤဖိဒိၣ်မုၣ်ဧၢ, မုၢ်ဂၤ ယကအါပ့နၤတၢ်ဒိးတကဒိၣ်ဧါ, သ့ဝဲယၤဖိဒိၣ်မုၣ်, ဖဲန့ၣ်နီၤ မုၢ်ဂၤတဂၤန့ၣ် ယအါပ့အီၤကစၢ်ယွဲၢ်တကဒိၣ်ဘျီဒီး ယကးကွၢ်အီၤမးနီၤ ယစးစူးကွၢ်အီၤန့ၣ်, မုၢ်ဂၤဧၢ, အခါအံၤယၤ ယဟဲအိၣ်ဖဲအံၤ တၢ်မၤတအိၣ်နီတမံၤဘၣ်, ယအဲၣ်ဒိးမၤသးတၢ်မၤတခါယဲမးနီၤ, တၢ်မၤတမံၤဂ့ၤတမံၤဂ့ၤမးနီၤ, မ့ၢ်န့ၢ်န့ၣ်ယကမၤလီၤ. မ့မ့ၢ်လၢမုၢ်ဂၤဒုန့ၣ် အဝဲကွၢ်ယၤလီၤ, အဝဲတဲဒၣ်တမ့ၢ်ဘၣ် ဖိဒိၣ်မုၣ်, ယကွၢ်နၤဒီး နညၣ်ဝါဝါဖိ ဒိၣ်တၢ်ဂ့ၤဂ့ၤဖိဒီး နစုဖိနခီၣ်ဖိ နမဲာ်နနါသ့ၣ်အိၣ်ကပုာ်လၢလီၤဒီး တၢ်ဖံးတၢ်မၤ တၢ်ဖံးတၢ်မၤတနီၤနီၤန့ၣ် နးဒိၣ်မး မ့ၢ်နမၤကကဲက့ၤဧါ. ယၤဒုယတဲက့ၤမုၢ်ဂၤလၢ တၢ် ယတၢ်အိၣ်မူယဘဝ ယကၢၢ် အဟ့ၣ်လီၤယၤကၢ်ဟ့ၣ်လီၤဒီး ယကဘၣ်အိၣ်မူထွဲ ယကဘၣ်မၤထွဲလီၤမးမုၢ်ဂၤ မ့ၢ်ကၢ်န့ၣ် ဖိဒိၣ်မုၣ် နတီဆါအီၣ်တၢ်ကၢ်သိးဒီး မုၢ်ဂၤကဲယၤ ကဲဝဲမုၢ်ဂၤ, မ့ၢ်န့ၢ်န့ၣ်ဘၣ်လီၤ ဘၣ်မၤဒ်လဲၣ် ဘၣ်လဲၤပှ့ၤဖီၣ်သဲးဖဲလဲၣ် ဘၣ်ဟံးဒ်လဲၣ်န့ၣ် တဲပျးယၤန့ၣ်ဘၣ်လီၤမုၢ်ဂၤ. ဖဲဖဲန့ၣ် မုၢ်ဂၤန့ၣ်မၤကဒီးလၢခံတနံၤဘျီဒုန့ၣ် အဝဲဟံးန့ၢ်ဝဲဒၣ်ဖီၣ်သဲးလဲၤကိးယၤ လဲၤဟံးန့ၢ်တၢ်ဒိးတၢ်လၣ်မ့ၢ်နီၤ ဖိဆံးဒီးကစိယွဲၣ်ပထိးသၣ်မနုၤဒ်လဲၣ် အဝဲတီထီၣ်န့ၢ်ယၤမ့ၢ်နီၤ ပယဲလီၤဝဲဒၣ်ဖဲန့ၣ်လီၤဒုန့ၣ် ဟးတီဆါလၢသဝီပူၤန့ၣ် sorry ဟးတီဆါလၢယၤကွဲးပူၤယါဒီးနီၤ အိၣ်လၢဝ့ၢ်ပူၤယါန့ၣ် အိၣ်ဒီးယၤကွဲးတဘ့ၣ်တဘ့ၣ်မ့ၢ်နီၤ ဖဲန့ၣ် ယဟးတီဆါဝဲဒၣ် တၢ်ဒိးတၢ်လၣ်သ့ၣ်နၤသ့ၣ်န့ၣ် တနံၤဂီၢ်တနံၤဂီၢ်န့ၣ် န့ၢ်က့မ့ၢ်နီၤ အမျးန့ၣ်အိၣ်က့ တဘျီတခီၣ်န့ၣ် အမျးအိၣ်တီၢ်အံၤလၢအကလးယ့မ့ၢ်နီၤ တဘျီတခီၣ်န့ၣ် အိၣ်ယဲၢ်မၢဃုမၢ မ့ၢ်ဘၣ်တဲန့ၣ် တနံၤဂီၢ်တနံၤဂီၢ်န့ၣ် နမ့ၢ်ဘၣ်လဲၤတူၢ်ငါလၢတၢ်ကိၢ်ကျါန့ၣ် အဝဲအံၤဒုးကိညၢ်မ့ၢ်ဒံးလၢတၢ်ကိၢ်ကျါဒံးမ့ၢ်နီၤ ကစၢ်ဟးတီဆါဒီးကစၢ်အိၣ်ဘှံးသ့က့ မ့မ့ၢ်ပှၤတၢ်ဖံးတၢ်မၤန့ၣ် ပအိၣ်ဘှံးတချုးက့ပှၤတမ့ၢ်ဧါနီၤ တနံၤတနံၤဟဲနုာ်လွံၢ်မၢယဲၢ်မၢ ဘၣ်ကိးနံၤနံၤဆါမ့ၢ်မုာ်ဒီးလၢ န့ၢ်ဒီးကလးယ့မ့ၢ်နီၤ ယအိၣ်ယံာ်ထီၣ်ယံာ်ထီၣ်ဘျီ ယစူၤဃာ်ဝဲဒၣ်စ့အမျးဒူၣ်န့ၣ် စ့အယ့ဒူၣ်န့ၣ်ဟီဒုန့ၣ် ယပှ့ၤအါထီၣ်တၢ်ဒိးတၢ်လၣ် ယယဲလီၤအါထီၣ်မးအါထီၣ်မ့ၢ်နီၤ ယံာ်ထီၣ်ယံာ်ထီၣ်ဘျီဒုန့ၣ် ယၤဒီးမုၢ်ဂၤခံဂၤ ပတၢၣ်ပီၣ်တၢၣ်ပီလီၤသးမ့ၢ်နီၤ မုၢ်ဂၤမၢ်တဲာ်န့ၣ် ပငါဝဲဒၣ်စ့အခန်းဖိတဖျၢၣ် ကဲဒၣ်လၢပှၤဆါဝဲဒၣ်ဂီၤခီတထံၣ်ဒီးမုၢ်နၤခီတထံၣ်မ့ၢ်နီၤ စ့န့ၣ် ပပာ်ဖှိၣ်ထီၣ်လိာ်သးဘျီ ပငါဝဲဒၣ်န့ၢ်ဝဲဒၣ် ဆိုင်ခန်းဖိတဖျၢၣ်လီၤဒုန့ၣ် ပသူၣ်ခုသးခုနီၤ ယၤဒုယသူၣ်မံသးမုာ် မ့ၢ်လၢယဒံဖိသ့ၣ်တဖၣ်န့ၣ်ဒု ဃ့ယၤစ့ဒီးလီၤမၢ် ဟးက့ၤဒီးမူၤနီၤ မူၤလီၤဒုဃ့ယၤစ့လီၤမၢ် မ့မ့ၢ်လၢ အဆံးတဂၤန့ၣ်ဟီဒုန့ၣ် အဝဲဟးပိာ်ယခံ ယဘၣ်ဟးတွံၢ်အီၤ ယလဲၤဖဲလဲၣ်တီဆါသ့ၣ်နၤသ့ၣ်န့ၣ် ယဟးကိးမၢ်မၢ် တဘျီတခီၣ်န့ၣ် ယပာ်တ့ၢ်အီၤဒီးမုၢ်ဂၤမၢ်တဲာ်သ့ၣ် အဒံၣ်အဖိသ့ၣ်မ့ၢ်နီၤ ဂဲၤလိာ်ကွဲဝဲဒၣ်လၢမုၢ်ဂၤမၢ်တဲာ်သ့ၣ်အဟံၣ်န့ၣ် တုၤလၢပငါဆိုင်ခန်းဝံၤဘျီဒုန့ၣ် ပတဘၣ်ဟးတီဆါတၢ်လၢၤဘၣ်နီၤ ဂီၤဂီၤသီသီန့ၣ် ပလဲၤအိးထီၣ်ဆိုင်လီၤဒုန့ၣ် ပဖှံဒိးဝဲဒၣ်တၢ်ဒိးတၢ်လၣ်လၢထံသ့ၣ် ပသ့ဃၢကၠီလၢအလၣ်လၢ အလီၤညွံၤသ့ၣ်တဖၣ်န့ၣ် ပထဲးကၠီလီၤဒုန့ၣ် ပဆ့ၣ်နီၤဆါတၢ်မ့ၢ်နီၤ မၤသးလၢစ့ပူၤကၢ်န့ၣ်န့ၣ် ဆါတၢ်ဒိးတၢ်လၣ်သ့ၣ် ယံာ်ထီၣ်ယံာ်ဘျီ မၤပၠးဒီးညၣ် အကၠီၤတပီၢ်ခံပီၢ်မ့ၢ်နီၤ ညၣ်လၢပှၤအီၣ်ဝဲဒၣ်မုၢ်ဆ့ၣ်ဂီၤဟါ ပှၤအီၣ်ဝဲဒၣ်ဆူၣ်ဆူၣ်သ့ၣ်တဖၣ်န့ၣ် ယံာ်ထီၣ်ယံာ်ဘျီဒု မၤအါထီၣ်ခံပီၢ်သၢပီၢ် ဘျီဒုန့ၣ် မၤထီၣ်ပၠးဒီး တၢ်အဃ့ထီဘိညၣ်ဃ့ဆါမနၤဆါညၣ်ဒိးညၣ်ဒၢသ့ၣ်ယါဒီးနီၤ ဆိုင်န့ၣ်ဟဲဒိၣ်ထီၣ်ဝဲဒၣ်တစဲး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  ဘၣ်တနံၤန့ၣ်နီၤ ယရ့ဒီးမုၢ်ဂၤမၢ်တဲာ်န့ၣ်ဖးယံာ်လံ. မ့ၢ်မုၢ်ဂၤမၢ်တဲာ်တဂၤ မ့ၢ်သ့ၣ်ညါယဂ့ၢ်ယကျိၤန့ၣ် မ့ၢ်အမၤသကိးတၢ်ဖံးတၢ်မၤဒီးယၤကကဲဒံးဧါန့ၣ် ယဘၣ်ယိၣ်ဘျီဒုန့ၣ်နီၤ ယပာ်လီၤသးလၢယကတဲဖျါထီၣ်အီၤလီၤယၤဒီး ဘၣ်တနံၤန့ၣ် ပအိးထီၣ်ဆိုင်လီၤ ပဆ့ၣ်နီၤအိၣ်ခိးဆိုင် မုၢ်ဂၤမၢ်တဲာ်ဧၢ, ယကတဲပၠးနၤ တၢ်တခါမ့ၢ်နီၤ, ယမ့ၢ်တဲပၠးနၤတၢ်တခါအံၤန့ၣ် မ့ၢ်နမၤသကိးတၢ်ဒီးယၤကကဲဒံးဧါ. ကွၢ်လၢနၤလီၤနီၤ မုၢ်ဂၤမၢ်တဲာ်, နမၤသကိးတၢ်ဒီးယၤမ့ၢ်ကဲဒီးကဲ, မ့ၢ်တကဲဘၣ်ဟီဒုန့ၣ် ကွၢ်လၢနၤလီၤယၤဒီးနီၤ. တုၤလၢယတဲအီၤကန့ၣ်ဘျီဒုန့ၣ် မုၢ်ဂၤမၢ်တဲာ်န့ၣ် အဝဲတဲယၤလၢ နကတဲပၠးယၤ နတၢ်အိၣ်မူနဂ့ၢ်နကျိၤလၢအပူၤကွံာ် နဟံးဝၤသီ နဟံးနဖိဒိၣ်ခွါအဝၤန့ၣ်, နဖိဒိၣ်မုၣ်အဝၤန့ၣ် တၢ်ဂ့ၢ်သ့ၣ်တဖၣ်န့ၣ်ဧါ နကတဲယၤန့ၣ်, ဖဲန့ၣ်ယမဲာ်ချံကျိၣ်ထီၣ်မးလီၤနီၤ. ယသ့ၣ်ညါလၢာ်လံမ့ၢ်နီၤ, ယသ့ၣ်ညါယနၢ်ဟူဘၣ်လၢာ်လံ. ဟါ, နသ့ၣ်ညါနၢ်ဟူဒီး ကကလဲၣ်ဟီလဲၣ် မုၢ်ဂၤမၢ်တဲာ်ဧၢ. ကကအံၤ ဖိဒိၣ်မုၣ် မုၢ်ဂၤမၠိဟဲထီၣ်လၢကၠၤအ့တဂၤမး. မုၢ်ဂၤမၠိန့ၣ် အဝဲအိၣ်ဖဲကၠၤအ့ဘျီဒုန့ၣ် အဝဲသ့ၣ်ညါနဂ့ၢ်နကျိၤခဲလၢာ်လီၤယၤ. ယသ့ၣ်ညါလၢအိၣ်တဆီမး တဲပၠးယၤခဲလၢာ်ခဲဆ့လီၤ. တဘၣ်နီတမံၤဘၣ် ဖိဒိၣ်မုၣ်မၢ်အ့ဧၢ. တၢ်လၢပှၤကညီန့ၣ် အကၢ်န့ၣ် အကစၢ်န့ၣ် ကဘၣ်လဲၤပိာ်ထွဲဝဲဒၣ်လီၤမးနီၤ. ပလဲၤဆၢတဲာ်န့ၢ်ပှၤကၢ်, ပလဲၤ နကၢ်ဟဲန့ၢ်ကါအံၤလီၤ နတဘၣ်လိၣ်မၤဘၣ် နဘၣ်အိၣ်မူကါန့ၣ် တသ့ဘၣ်မးနီၤ. ကစၢ်ကျီမးန့ၣ် ခီဖျိလၢညါတဃၣ်အမၤတ့ၢ်ဝဲဒၣ်သ့ၣ်တဖၣ်န့ၣ် အကစၢ်ဘၣ်တူၢ်က့ၤဝဲဒၣ်ဒံးမ့ၢ်ဧါ. ပဝဲဒၣ်ပှၤဟီၣ်ခိၣ်ဖိဒီး ပလဲၤခီပတာ်အီၤကန့ၢ်ဝဲလဲၣ်. မုၢ်ဂၤမၢ်တဲာ်န့ၣ် အမ့ၢ်ပှၤတဂၤလၢဒိသူၣ်ဒိသးမးနီၤ. အဃိသတးန့ၣ် ယသးခုဒိၣ်မးလၢယန့ၢ်မၤသကိးဘၣ်တၢ်ဒီးမုၢ်ဂၤမၢ်တဲာ်န့ၣ်နီၤ. စးထီၣ်ဖဲန့ၣ် ပဆိုင်န့ၣ် ဒိၣ်ထီၣ်ဒိၣ်ထီၣ်မးဒိၣ်ထီၣ်ဒိၣ်ထီၣ်ဘျီဒုန့ၣ် ကဲထီၣ်ဝဲဒၣ် ကုန်စုံဆိုင် မးနီၤ. ကဲထီၣ်ဝဲဒၣ် ဆိုင် ဖးဒိၣ်တဖျၢၣ်, ပငါလဲၢ်ထီၣ်ဝံၤအခန်းခံကဆိးသၢကဆိး, စီးပွားရေး ထီၣ်, ဖဲန့ၣ်ခါန့ၣ် ဖဲန့ၣ်ဘျီဒုန့ၣ် ယဖိခွါသ့ၣ်တဖၣ်န့ၣ် ယပာ်က့ၤအီၤလၢကၠိ, ယဆှၢက့ၤအီၤလၢကၠိမးနီၤ. အနီၢ်ဒိၣ်ဘၣ်ဆၣ်သနာ်က့န့ၣ် ယဆှၢတတ့ၢ်လီၤ, မ့ၢ်ဘၣ်သးအိၣ်ကၠိဒီးအိၣ်, လၢဆံးကတၢၢ်တဂၤဒီး ယလဲၤဆှၢအီၤလၢကၠိ special နီၤ. ဖဲန့ၣ် အဝဲသ့ၣ်နာ်က့သ့ၣ်န့ၣ် စးထီၣ်ဖဲန့ၣ်လီၤဒုးန့ၣ် သ့ၣ်ညါက့ၤယဘျုးယဖှိၣ်က့ၤဧါသ့နီၤ. အဝဲသ့ၣ်နာ်က့သ့ၣ်န့ၣ် နၢ်လိၤထီၣ်က့ၤ ဘၣ်ဒီးယၤတဂၤအံၤဒုး ယကၣ်ထီၣ်လံတဘျီညါအံၤ ကၢ်သိးတၢ်ကတိၤအိၣ်ဝဲဒၣ်တဖျၢၣ်မးနီၤ. တၢ်လၢ ပတ်ဝန်းကျင် န့ၣ် နကြၢးအိၣ်, နမ့ၢ်တကြၢးအိၣ်ဘၣ်န့ၣ် နဘၣ်ဟးထီၣ်ကွံာ်လၢ ပတ်ဝန်းကျင် တဖျၢၣ်န့ၣ်က့မးနီၤ. ဘၣ်မနုၤဃိလဲၣ်, နမ့ၢ်အိၣ်ဖဲဖဲန့ၣ်န့ၣ် နတၢ်အိၣ်မူန့ၣ် လီၤထွံလီၤယွၤလၢ ဖဲဖဲန့ၣ်လီၤမးနီၤ. လဲၤထီၣ်လဲၤထီၣ်တသ့ဘၣ်. ယၤတဂၤ ယပျီအိၣ်ဘၣ်ဂ့ၤတၢ်လီၢ်လၢအသီအံၤန့ၣ် အကဲထီၣ်တၢ်ဘျုးတၢ်ဖှိၣ်အဘၣ်လၢယဂီၢ်မးနီၤ, တကမၣ်လၢယဂီၢ်ဘၣ်ယၤဒီး ကဲထီၣ်တၢ်ဘျုးတၢ်ဖှိၣ်လၢယဂီၢ်ဖးဒိၣ်ညါ. ဘၣ်တနံၤန့ၣ်နီၤ ပသ့စဲလံ ဟါလီၤခီလံ. ပှၤတဂၤဟဲဃီၤလၢယအိၣ်ဘျီဒီး အဝဲဟဲတဲယၤလၢ နၤန့ၣ် နၤန့ၣ် မၢ်အ့တမ့ၢ်ဧါ. မၢ်အ့ဝဲ, မၢ်အ့, နဟံၣ်နီၣ်ဂံၢ် နကျဲအမံၤ နအိၣ်လၢယၤကွဲးတဘ့ၣ်န့ၣ်ပူၤ မ့ၢ်ဧါ. မ့ၢ်, မ့ၢ်ကန့ၣ်ဒုး နပာ်ဝဲဒၣ်ထံး အကလီၢ် 1000 ဒါမးနီၤ. ဖဲန့ၣ်နီၤ တုၤလၢယနၢ်ဟူဒီး ယပာ်ဝဲဒၣ်ထံးအကလီၢ် 1000 ဒါဒ်န့ၣ်နီၤ, ဘၣ်ဒီးဘိယကဘျံးအီထီသးဟီ, ယတၢ်အိၣ်မူပူၤအံၤဒုး က့ကလီၢ် 1000 ဒုးတနၢ်ဟူဘၣ်နီတဘျီဘၣ်မးနီၤ. နၢ်ဟူဒုးနၢ်ဟူဘၣ်လၢ ကကဲထီၣ်ယတၢ်န့ၣ်န့ၣ် ယတဆိကမိၣ်ဘၣ်နီတဘျီဘၣ်နီၤ. ဆၢကတီၢ်ဖဲန့ၣ်အခါန့ၣ် စ့အလုၢ်အပှ့ၤဖးဒိၣ်ညါနီၤ. နမ့ၢ် နစ့မ့ၢ်အိၣ်ဖဲတမၢတကလးတကလီၢ်သ့ၣ်န့ၣ်မးန့ၣ် ဒီဒူၣ်လံမးနီၤ. တုၤလၢအကလီၢ် 1000 ဘျီဒုးန့ၣ် တစှၤဘၣ်နီၤ. ဖဲန့ၣ်အခါန့ၣ် ပှၤပာ်ထံးန့ၣ် အဒိၣ်ကတၢၢ်န့ၣ် အကလီၢ် 1000 လီၤ. ကၠိဆၢကတီၢ်ခါအံၤန့ၣ် အိၣ်လၢ 5000 လၢကလးတကလးယဲၢ်မၢသ့ၣ် 5000 သ့ၣ်မးနီၤ ပှၤပာ်ထံးန့ၣ် အဒိၣ်ကတၢၢ်န့ၣ်မးနီၤ ဘၣ်ယၤ မ့ၢ်ကမၣ်ဒီးဝံသးစူၤမးနီၤ. ကၠိဆၢကတီၢ်ဖဲန့ၣ်အခါဒုး အကလီၢ် 1000 န့ၣ် ဒိၣ်ကတၢၢ်လီၤနီၤ. မ့ၢ်ဘၣ်တဲဒုး မၢ်အ့အတၢ်အိၣ်မူနီၤ ဆီတလဲထီၣ်ကွံာ်သးလၢမုၢ်နၤမုၢ်ဆါတဘျီဃီလီၤမးနီၤ. ကဲထီၣ်ဝဲဒၣ်သထ့မုၣ်ဖးဒိၣ်တဂၤန့ၣ်နီၤ. ဘၣ်ဆၣ်နာ်က့ မုၢ်ဂၤမၢ်တ့ၢ်န့ၣ် အဝဲတသးပ့ၤနီၣ်ဝဲဒၣ်အဘျုးဘၣ်နီၤ. အဝဲတသးပ့ၤနီၣ်မုၢ်ဂၤမၢ်တ့ၢ်အဘျုးဘၣ်. အဝဲကဲဒိၣ်ထီၣ်ကဲထီၣ်သထ့တထံၣ်ဃီန့ၣ်နီၤ အဝဲတ့ထီၣ်န့ၢ်ဝဲဒၣ်မုၢ်ဂၤမၢ်တ့ၢ်အဟံၣ်အဃီ, ဘှီဂ့ၤထီၣ်န့ၢ်က့ၤဝဲဒၣ်မုၢ်ဂၤမၢ်တ့ၢ်အဟံၣ်အဃီဘျီဒုန့ၣ်နီၤ မုၢ်ဂၤမၢ်တ့ၢ်အကွ့သ့ၣ်နၤသ့ၣ်ကယဲၢ်မ့ၢ်အိၣ်န့ၣ် အဝဲလီၤန့ၢ်ဝဲဒၣ်ခဲလၢာ်ခဲဆ့န့ၣ်လီၤနီၤ. မုၢ်ဂၤမၢ်တ့ၢ်နၤအံၤသ့ၣ်န့ၣ် အတၢ်စံးဘျုးစံးဖှိၣ်အီၤ တၢ်ဘျုးအီၤ ဖးဒိၣ်လီၤယၤဒီးနီၤ. ဖဲန့ၣ်နီၤ မၢ်အ့န့ၣ် အဝဲပှ့ၤဝဲဒၣ်ဟီၣ်ခိၣ်လီၢ်လၢကၠဲးအ့လီၤဒုန့ၣ်နီၤ အဝဲသူၣ်ထီၣ်ဝဲဒၣ်ဟံၣ်တၢၤဖးဒိၣ်. ကၠဲးအ့နၤအံၤသ့ၣ်န့ၣ် တမ့ၢ်လၢကၠဲးအ့လၢကၠဲးအ့ဖဲဖဲအံၤဘၣ်နီၤ. ကၠဲးအ့လၢလာ်လၢတၢ်ဖီလာ်န့ၣ် ကၠဲးအ့အိၣ်က့ၤမးနီၤ. တမ့ၢ်ထဲကၠဲးအ့အိၣ်ဖဲသုးက့နွံသုးက့ဃုသ့ၣ်တကပၤဘၣ်မးနီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ. အဝဲက့ၤတ့ထီၣ်ဝဲဒၣ်ဟံၣ်ဖဲဖဲန့ၣ် လီၤဘီလီၤမုၢ်မးနီၤ. ဖဲန့ၣ် ပှၤဒိးကါကလီကလးမးတန့ၢ်တဘၣ်. ဖဲန့ၣ် အဝဲမၤဝဲဒၣ်ဒီးကါတခိၣ် ငါဝဲဒၣ်ဒီးပျဲၢ်ဘီၣ်ဝၤအိၣ်ခိးဟံၣ်သ့ၣ်မနုၤသ့ၣ်မးနီၤ. ဖဲဖဲန့ၣ် အဝၤသီဒီးအဖိအမါသ့ၣ်တဖၣ်န့ၣ် ဆိကမိၣ်ဝဲဒၣ်မ့ၢ်သထ့မုၣ်ပှၢ်ဖဲလဲၣ်တဂၤလဲၣ်ယၤဒီးနီၤ. ဟးက့ၤအိၣ်ပတုာ်လၢဟံၣ်မဲာ်ညါဒီးကူဒီးကါ တုၤလၢအဝဲစံၣ်လီၤလၢကါပူၤတထံၣ်န့ၣ်နီၤ အဝၤအသီအဖိဒိၣ်မုၣ်သ့ၣ်န့ၣ်မးနီၤ ဖိဒိၣ်မုၣ်အဝၤဒီးအဖိဒိၣ်မုၣ်န့ၣ် ထံၣ်ဝဲတထံၣ်န့ၣ် အဝဲသ့ၣ်ဖုးဘၣ်သးမးနီၤ. အံၤအံၤ တၢ်လီၢ်ဃၢၤ တၢ်လီၢ်ဃၢၤ မၢ်အ့လီၤမၢ်, တၢ်လီၢ်ဃၢၤတၢ်အိၣ်မုၣ်တဂၤအံၤ အဟံၣ်အဝၤတဂၤန့ၣ်လီၤမၢ်နီၤ. ဘျီဒုန့ၣ် ပှၤပတ်ဝန်းကျင်သ့ၣ်နၤသ့ၣ် အံၤအံၤ တၢ်လီၢ်ဃၢၤ မၢ်အ့တဂၤကဲထီၣ်သထ့လံမၢ်နီၤ, သထ့မုၣ်ပှၢ်သထ့ဖးဒိၣ်လံမၢ်. ဖဲန့ၣ်နီၤ လၢတၢ်ကပိာ်ကပၤန့ၣ် ပှၤတဲဝဲဒၣ်လၢ အကဲထီၣ်သထ့န့ၣ် မ့မ့ၢ်ကဲထီၣ်သထ့လၢကျဲမ့ၢ်ကျဲတီလၢ ဖံးအီၣ်မၤအီၣ်ယိယိတီတီက့ဧါဟီ, ဟးဒိးလီၤလၢအံၤလၢန့ၣ်လၢန့ၣ်လၢအံၤဘျီဒုန့ၣ် စ့အိၣ်ထီၣ်ဒၣ်လီၤသု, ဟးဆီးကလဲာ်အီၣ် ပှၤစ့လၢအံၤလၢန့ၣ် သထ့သ့ၣ်နၤသ့ၣ်ကျိၣ်စ့ဟးအိၣ်ဃုာ်ဒီးသထ့သတူၢ်သထ့လီၤဒုန့ၣ် အိၣ်ဘၣ်ဒီးဟံၣ်ဒီးဃီကါအံၤလီၤသု. အၢဒီးနီၤ ကဘၣ်မ့ၢ်ကါအံၤလီၤ တၢ်မုၢ်ဝဲအံၤန့ၣ် အတနၤယမဲာ်ဒိၣ် သူၣ်တလိသးတလိတဘၢဘၢညါအံၤန့ၣ်နီၤ, သူၣ်ကတၢသးကတၢတဘၢဘၢညါအံၤ ကဘၣ်မ့ၢ်ဒီးကျဲဝဲန့ၣ်လီၤ. တမ့ၢ်လၢဃုကျိၣ်ဃုစ့န့ၢ်လၢကျဲယိယိတီတီဘၣ်ယိာ် ပှၤကကါအံၤန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ်နီၤ ပှၤသ့ၣ်တဖၣ်အံၤန့ၣ် စးထီၣ်မုၢ်တနံၤညါအံၤဒီး ခါဆူမဲာ်ညါန့ၣ် အတပူၤဒီး သထ့မုၣ်မၢ်အ့နီတဂၤဘၣ်. သထ့မုၣ်မၢ်အ့န့ၣ် အိးထီၣ်ဝဲဒၣ်တၢ်ဆးလီၤအီၣ်စ့အ့ၣ်မးနီၤ, အတိသ့ၣ်နၤသ့ၣ်မးနီၤ ဟဲပီၣ် ဟဲပီၣ်လီၤတၢ်သ့ၣ်န့ၣ် ဆးလီၤက့အ့ၣ်သ့ၣ် မၤစံးဘီယံၤတထံၣ်န့ၣ်နီၤ ဒိၣ်ဒိၣ်မုၢ်မုၢ်န့ၣ်လီၤ. ဖဲယၤကွဲးတဘ့ၣ်န့ၣ်အပူၤန့ၣ် ပှၤဘၣ်ဟဲကွၢ်ထီၣ်ဝဲဒၣ် သထ့မုၣ် မၢ်အ့အမဲာ်ကိးဂၤဒဲးန့ၣ်လီၤနီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. လၢတၢ်တဲဖိတဖျၢၣ်အပူၤအံၤန့ၣ်နီၤ တၢ်ကတိၤလီၤရၢၢ်လီၤစၢၤ ဒီးယတဲဒၣ်ကတိၤကတာ်မ့ၢ်အိၣ် တကၠီၤဘုးလီၤသးသ့ၣ်တဖၣ်ဘၣ်န့ၣ် မ့ၢ်အိၣ်န့ၣ်မးနီၤ ဝံသးစူၤကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့နီၢ်နီၢ်ကၠီကၠီကိးဒံနီၢ်ဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ဒီးနီၤ. ကစၢ်ယွၤဆိၣ်ဂ့ၤနသုဒီး တၢ်ထံးတၢ်တီကစၢ်ဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.